ကဲ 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 ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနီၤ, တနံၤညါအံၤတဟါညါ ပဟဲတိၢ်နီၣ်လီၤပသးဒီးလၢသီတဘျီလီၤလံ. ပဟဲတိၢ်နီၣ်လီၤပသးလၢသီတဘျီအံၤ ပကဟဲတဲပျးဝံၤဒီး တမူတကိးမုၢ်ဂၤဖးတံၢ် ပုၢ်ဖိဝဲၢ်ဖိ ဖံဖံဖုဖုကိးဒံနီၢ်ဂၤဒဲးနီၤ, ဒီးလၢနတဲတၢ်တဲဖိလၢအသီသီဖိတဖျၢၣ်နီၤ, ဒီးလၢတၢ်တဲတဖျၢၣ်အံၤနီၤ ယုၢ်ဝဲဒၣ်မံၤလၢတဲ ဖိၣ်ဃဲလူၤသးကၠီနီၤ, ဖိၣ်ဃဲလူၤသးကၠီဒီး အဖံမုၣ်ကမဲနီၤ, ပှၤဒီးမ့ၢ်တၢ်တဲဖိတဖျၢၣ်နီၤ, ဒ်သိးလၢနီၤ ယဲဒၣ်တဂၤနီၤ ပှၤယကနၣ်ဒီးနီၤ ကနၣ်ဖးမုာ်ညါနီၤ, ဒ်သိးလၢနီၤ သုစ့ၢ်ကီးနီၤ ယဆိကမိၣ်ဒီးနီၤ သုကနၣ်ဒီးကမုာ်လီၤ. ပဆိကမိၣ်ဒီးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်, ဒီးပကလဲၤညီနုၢ်တဲဖိၣ်ဃဲလူၤသးကၠီန့ၣ်နီၤ အဖံမုၣ်ကမဲဒုးနီၤ အဂ့ၤအကျိၤလီၤ. ပှၤနီၤ အတဲစိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, ကၠီၤပၤခူကၠီၤပၤဝ့ၢ်ဒုးအိၣ်ဝဲဒၣ်တဖျၢၣ်တၢ်နီၤ, ကၠီၤပၤခူကၠီၤပၤဝ့ၢ်တဖျၢၣ်န့ၣ်နီၤ တဘၣ်လိၣ်တဲလၢၤဘၣ်နီၤ, ဘၣ်ဃးလၢအခူအဝ့ၢ်တဖျၢၣ်န့ၣ်ဒုး လီၤဘီလီၤမုၢ် အိၣ်ဝဲဒၣ်ဒီးပျဲၢ်ဖိဘီၣ်ဖိန့ၣ်နီၤ ဒီဒူၣ်ဒီထၢလီၤနီၤ. ဒ်သိးလၢနတဲကၠီၤပၤတၢ်န့ၣ်နီၤ တၢ်တဲထီၣ်ဝဲဒၣ်န့ၣ် အိၣ်ဒီးဝဲဒၣ်ဒီးအဖိမုၣ်န့ၣ်နွံဂၤယဲနီၤ, လၢအဖိမုၣ်နွံဂၤကျါနီၤ မ့ၢ်ဒ်သိးလၢ ဒီးအဖိမုၣ်တဒါန့ၣ်နီၤ ဒိၣ်တၢ်ဂ့ၤမ့ၢ်ဒ်လၢ နတဲဒီပုၢ်ဝဲၢ်အဂၤကျါဒုးခဲလၢာ်လီၤနီၤ. ဒ်သိးလၢအနီၢ်မုၣ်ဃုဂၤန့ၣ်နီၤ ဂ့ၤဒုးဂ့ၤနီၤ, ဂ့ၤသ့ၣ်န့ၣ်နီၤ လူၤဝဲဒၣ်လၢအပုၢ်တဒါနီၤ တချုးဘၣ်နီၤ. ပှၤတထံၣ်ညါန့ၣ် ကၠီၤပၤဖိမုၣ်နွံဂၤန့ၣ်နီၤ မ့ၢ်ဘၣ်ဃးလၢအပၢ်န့ၣ်နီၤ တပျဲဟးထီၣ်ဒၣ်လၢနူချၢဘၣ်, အပၢ်န့ၣ်နီၤ မၢလီၤဝဲဒၣ်လၢအပျဲၢ်မုၣ်သ့ၣ်တဖၣ်န့ၣ်နီၤ အံးဆွဲကွၢ်ဆွဲန့ၢ်အီၤလၢ ဘၣ်ဃးလၢနတဲအဖိမုၣ်နွံဂၤန့ၣ် နွံဂၤန့ၣ်ဒုးဂ့ၤမးနီၤ. ဒ်သိးလၢနတဲပှၢ်ဖိတဘ့ၣ်န့ၣ်အပူၤဃီဒုးနီၤ အိၣ်ဒီးဝဲဒၣ်ဒီးဖံသးပှၢ်န့ၣ် အိၣ်ဒီးတဂၤယဲနီၤ. ဖံသးပှၢ်တၢ်န့ၣ် အိၣ်ဒီးဝဲဒၣ်ဒီးအလံၤခွါဖိတဂၤယဲ, အလံၤခွါဖိတဂၤန့ၣ် အမိၢ်အပၢ်တအိၣ်လၢၤဘၣ်နီၤ, အိၣ်တ့ၢ်က့ၤဝဲဒၣ်ဒီးအဖံန့ၣ်နီၤ. ဖဲန့ၣ်ဆၢကတီၢ်ဒီး ဒ်သိးလၢနတဲဖိၣ်ဃဲတၢ်န့ၣ်ဒုး အသးနံၣ်ဒုးကအိၣ်ညီလၢနတဲ 15 နံၣ်ဧါ 16 နံၣ်ဧါလံယဲနီၤ. ဖိသၣ်ခွါထီၣ်ကယီကယီဖိလံ. တၢ်လၢနတဲဖိၣ်ဃဲတၢ်န့ၣ်နီၤ ပှၤမ့ၢ်ဘၣ်ဃးလၢနတဲတၢ်မၤအီၣ်ဃၢ တၢ်မၤအီၣ်စ့ တၢ်မၤအီၣ်နၤဒုးနီၤ မၤတၢ်တမုာ်ဘၣ်နီၤ. အဖံမၢအီၤဖဲလဲၣ်မၢသ့ၣ်နီၤ ဖိၣ်ဃဲဒုးမၤတၢ်တမုာ်ဘၣ်. ဒ်သိးလၢနတဲဖိၣ်ဃဲတၢ်နီၤ ယုၢ်န့ၢ်ဝဲဒၣ်မံၤလၢနတဲ ဖိၣ်ဃဲနတဲလူၤသးကၠီနီၤ, ဖိၣ်ဃဲလူၤသးကၠီ, ဖိၣ်ဃဲလူၤသးကၠီန့ၣ်နီၤ ပှၤအဝဲန့ၣ်ဒုး မ့ၢ်ဘၣ်ဃးလၢနတဲတၢ်ဖံးအီၣ်တၢ်မၤအီၣ်တဖၣ်န့ၣ်နီၤ မၤတၢ်တမုာ်ဘၣ်. အဖံမၢဖဲလဲၣ်မၢသ့ၣ်နီၤ ဖံမၢတန့ၢ်ဘၣ်. အဝဲတဲဒၣ်ဖံန့ၣ် ဖံဧၢ, မ့ၢ်ဘၣ်ဃးဒ်သိးလၢတၢ်ဖံးအီၣ်တၢ်မၤအီၣ်ဘၣ်ဃးလၢနီၤ မုၢ်ကျိၤဝဲၤကွာ်တၢ်မၤအီၣ်စ့တၢ်မၤအီၣ်နၤသ့ၣ်တဖၣ်န့ၣ်နီၤ သးမၤတမုာ်ဘၣ်နီၤ, သးတဲနၤတီတီလီၤနီၤ. တုၤလၢဝဲတဲဝဲဒၣ်ဖံကၠါန့ၣ်တဘျီဒီးနီၤ အဖံန့ၣ် တဲဆၢက့ၤအီၤဒုးတဘၣ်လၢၤဘၣ် ဒီးတမ့ၢ်ဘၣ်အံၤ တၢ်လံၤတဲဝဲ, ဒီးနအိၣ်ဒီးတဲဝဲနကဘၣ်ဖံးအီၣ်မၤအီၣ်ဝဲယဲ တဲဝဲ နကဘၣ်မၤအီၣ်ခုး နကဘၣ်မၤအီၣ်သံၣ်ယဲ, နအိၣ်ဒီးနတမၤတၢ်နီတမံၤအီၤဒီး ပှၤတၢ်ဒုးနီၤ နကအီၣ်ကၢလဲၣ်. ဒ်သိးလၢနတဲဖိၣ်ဃဲလူၤသးကၠီန့ၣ် ဝဲတဲဒၣ်ဖံန့ၣ် ပှၤဖံ သးဒုးနီၤ ပှၤဘၣ်ဃးလၢတၢ်သ့ၣ်တဖၣ်ဒီးသးမၤတမုာ်ဘၣ်တဲဝဲ, ခဲမုၢ်ဆ့ၣ်ဂီၤန့ၣ် ဒီးသးကလဲၤဟးညီလၢ ဘၣ်ဃးလၢပှၢ်ဖးဒိၣ်တဘ့ၣ်န့ၣ်အပူၤ, သးကလဲၤဟးလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် ဒီးသးကလဲၤဃုအီၣ်ခးအီၣ်နီၤ ဘၣ်ဃးလၢနတဲတၢ်ဖိတၢ်လံၤသ့ၣ်တဖၣ်န့ၣ်လီၤတဲဝဲ. ဒီးဖံတဲအီၤဒီး နဖံးအီၣ်နမၤအီၣ်မးတမုာ်ဒီး မုာ်ဝဲနၤလၢနဟးဃုအီၣ်နကဟးခးအီၣ်ယလဲၣ်နၤတၢ်လံၤ. တလိၣ်ဘၣ်ဖံတဲဝဲ, ယဟးဃုအီၣ်ယဟးခးအီၣ်မ့ၢ်န့ၢ်န့ၣ် ဒီးယမ့ၢ်န့ၢ်တၢ်ဖိတၢ်လံၤန့ၣ် အကဲဒၣ်ယကလဲၤလီၤကၠီၤဆါလၢဒူပူၤတဝီပူၤမး, ယဆါမ့ၢ်န့ၢ်အီၤန့ၣ် ဒီးယကဟးက့ၤပှ့ၤအီၣ်က့ၤလၢဘုဘ့ၣ်ဘုသး. အဖံကနၣ်ကနၣ်ဒီးဝဲမ့ၢ်ဒီးယဲနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢအဖံန့ၣ်ဟီန့ၣ် ဂဲၤဆၢထၢၣ်ဖီန့ၢ်အီၤလၢမ့ၤဖိထံဖိန့ၣ်ဒုးဂီၤမးနီၤ. အဖံဖီန့ၢ်အီၤမ့ၤဖိထံဖိဝံၤလၢတဘျီညါန့ၣ် ဖိၣ်ဃဲလူၤသးကၠီန့ၣ်ဒုး အဝဲဟးထီၣ်လံ. အဝဲဟးထီၣ်ပျၢ်မဲာ်ပျၢ်နါဝံၤတဘျီညါဒီးခွဲးလီၤအီၣ်မ့ၤအီထံန့ၣ်, တုၤလၢအီၣ်မ့ၤအီထံဝံၤတဘျီညါဒီးန့ၣ် ဝဲဘိၣ်ထီၣ်ဒီးမ့ၤဘိၣ်ဖိတဘိၣ်, ဝံထီၣ်ဝဲဒၣ်ဒီးထၢၣ်န့ၣ်တဖျၢၣ်, ကၠီၤထီၣ်ဝဲဒၣ်ဒီးအချံၣ်တခိၣ်ယဲနီၤ. တၢ်လၢခံလၢညါဒီးဘၣ်ဃးလၢနတဲကျိဘိသ့ၣ်နၤနီၤ တအိၣ်အါဒံးဘၣ်. အိၣ်လၢနတဲပှၤသူလၢချံၣ်ပှၤသူလၢပျၢ်န့ၣ်လီၤ. တထံၣ်ညါန့ၣ် ဖိၣ်ဃဲလူၤသးကၠီန့ၣ် ဝဲတဲဒၣ်ဖံန့ၣ် ဖံဧၢ တထံၣ်ညါန့ၣ်နီၤ သးကလဲၤလီၤ တဲဝဲ. တဘျီညါန့ၣ် ဒီးအဝဲစံၣ်လီၤဝဲဒၣ်န့ၣ်နီၤ အဝဲလဲၤဝဲဒၣ်လီၤ. အဝဲလဲၤလဲၤလဲၤပှၤအံၤနီၤ ခီလီၤလၢပှၢ်ဖးဒိၣ်ပူၤလံနီၤ. ခီလီၤလၢပှၢ်ဖးဒိၣ်ပူၤတထံၣ်ညါဒီးဖိၣ်ဃဲလူၤသးကၠီၤန့ၣ် ဝဲလူၤကနၣ်ကနၣ်နီၤ တနၢ်ဟူတၢ်ဖိတၢ်လံၤနီၤ ဟဲသီၣ်နီတမံၤဘၣ်နီၤ. အ့ဟ့ဒီးတၢ်ဒုး ယဟဲတၢ်ဒီးန့ၣ်ညီတမုၢ်ထူၣ်လံဒီး ယလီၤဘဲအီၣ်မ့ၤ ယလီၤဘဲအီၣ်ထံမးကယီကယီဖိလံမး. တထံၣ်ညါန့ၣ်ဒီး ဝဲလဲၤလီၤဝဲဒၣ်လၢ တဲထံတြီၤပူၤန့ၣ် ဝဲလဲၤလီၤဝဲဒၣ်လၢထံတြီၤပူၤန့ၣ် ဒီးဝဲဘၣ်လီၤဝဲဒၣ်လၢအမ့ၤဘိၣ်တဘိန့ၣ် ဘၣ်လီၤဝဲဒၣ်အမ့ၤဘိၣ်တဘိန့ၣ်ဒီး အဝဲအီၣ်ဒၣ်မ့ၤဖဲန့ၣ်နီၤ. အဝဲအီၣ်အီၣ်မ့ၤဝံၤတဘျီညါန့ၣ် ဒီးဝဲအိၣ်ဘှံးအိၣ်သါဝဲဒၣ်ဖဲန့ၣ်တကၠိဖိ, ဝဲအိၣ်ဘှံးအိၣ်သါဖဲန့ၣ်တကၠိဖိန့ၣ် ဒီးဝဲစးလဲၤဒီးဝဲဒၣ်န့ၣ် အဝဲလဲၤလဲၤလဲၤနီၤ ပှၢ်နီၤ တထံၣ်ညါန့ၣ် ဒ်သိးလၢနတဲဖိၣ်ဃဲလူၤသးကၠီၤန့ၣ်နီၤ အဝဲထံၣ်ဒီးဝဲဒၣ်လၢ နတဲထီမံၤဖးတံၢ်တဒုယဲၢ်, ဝဲထံၣ်ဒီးဝဲဒၣ်လၢထီမံၤဖးတံၢ်တဒုန့ၣ် ပှၤဝဲတၢ်ဒုး တၢ်မ့ၢ်ကဘၣ်ခးဘၣ်ဒ်လဲၣ်နီၤ ဖိၣ်ဃဲလူၤသးကၠီၤန့ၣ်နီၤ အဝဲဟးလူၤကွၢ်တၢ်လၢကဲကဲတလိၣ်ယဲၢ်လီၤနီၤ. ဝဲကွၢ်တၢ်လၢကဲကဲတလိၣ်န့ၣ်ဒီး ဝဲထုးထီၣ်ဝဲဒၣ်လၢနတဲအချံၣ်န့ၣ်, ဝဲထုးထီၣ်ဝဲဒၣ်လၢအချံၣ်န့ၣ် တထံၣ်ညါန့ၣ် ဖိၣ်ဃဲလူၤသးကၠီၤန့ၣ်နီၤ မ့ၢ်ပှၤတဂၤလၢခးဒုးစုဘျၢယဲၢ်နီၤ. အဝဲခးဝဲဒၣ်န့ၣ်နီၤ အဝဲခးဝဲတီတီနတဲခိၣ်တဒိတၢ်န့ၣ်နီၤ ထီသ့ၣ်ညါန့ၣ် ပှၤထီမံၤတဒုန့ၣ်နီၤ အဝဲမူယိာ်ညီဖဲန့ၣ်တဖျါယဲၢ်, လၢဝဲမူယိာ်ဒီးဖိၣ်ဃဲလူၤသးကၠီၤန့ၣ်နီၤ လဲၤလူၤတဖိကျီဝဲဒၣ်ဒီးအဃဲၤန့ၣ်နီၤ ပကျီဝဲဒၣ်ဖဲန့ၣ်န့ၣ် ခံထံၣ်ယၤသၢထံၣ်ယၤဒီး နတဲထီမံၤတဒုန့ၣ်နီၤ အဝဲသံဝဲဒၣ်န့ၣ်, တုၤလၢထီမံၤတဒုန့ၣ်သံတဘျီညါန့ၣ် ဖိၣ်ဃဲလူၤသးကၠီၤန့ၣ်နီၤ ပှၤတၢ်ဒုးထီမံၤဖးတံၢ်ဒီဒုညါဒီး က့ၤယီၤဒုးက့ၤယီၤတန့ၢ်ဘၣ်နၤတၢ်ဒုး, ဘၣ်မၤဒီးဒ်လဲၣ်နီၤ ပှၤဖိၣ်ဃဲလူၤသးကၠီၤန့ၣ် ခိၣ်နူာ်အိၣ်ယဲၢ်နီၤ ပှၤန့ၣ် တထံၣ်ညါန့ၣ်နီၤ အဝဲကါလီၤဝဲဒၣ်လၢ နတဲထီမံၤတဒုန့ၣ်, အဝဲကါလီၤဝဲဒၣ်ဝံၤတဘျီညါန့ၣ်ဝဲန့ၣ် အဝဲဟးက့ၤယီၤဆိဝဲဒၣ်တကပၤနီၤ. အဝဲဟးက့ၤယီၤဆိဝဲဒၣ်တကပၤန့ၣ် ဒီးအဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဟးက့ၤနီၤ တကၠိဖိန့ၣ်, ဒီးအဝဲဟးက့ၤတုၤလၢနတဲလၢအဖံအိၣ်န့ၣ်, တုၤလၢအဝဲဟးက့ၤတုၤလၢအဖံအိၣ်တဘျီညါန့ၣ်ဝဲန့ၣ် ပှၤနီၤ အဝဲဟးက့ၤစၢၤလီၤဝဲဒၣ်လၢ နတဲတၢ်ညၣ်တလိၣ်န့ၣ်နီၤ. အဖံန့ၣ်တၢ်တဲအီၤဒီး တမ့ၢ်ဘၣ်တၢ်လံဒီး နလဲၤဒၣ်လၢဖဲမုၢ်ဂီၤလံဒီး နဟးက့ၤတုၤခါလီၤ. ဖံတဲဝဲသးဟးက့ၤတုၤခါယဲၢ်လဲၣ် တဲဝဲ ပှၤ လၢန့ၣ်ဒုးတၢ်ဖံးတၢ်ညၣ်ဒုးအိၣ်ဒီး တဲဝဲနီၤ ယီၤဒုးတလၢာ်ဘၣ် ဒီးယကအိၣ်ဘှံးအိၣ်သါဆိနီၣ်တဖျါဖိ ဝံၤမးဒီး တဲဝဲယကလဲၤယီၤလၢာ်ကဒါက့ၤ မ့မ့ၢ်ဒ်သိးလၢအဖံန့ၣ်ဟီန့ၣ်နီၤ တတဲပိာ်တဲအါဘၣ်နီၤ ဖိၣ်ဃဲလူၤသးကၠီၤန့ၣ် ဝဲအိၣ်ဘှံးဝဲအိၣ်သါဝဲဒၣ်ဖဲန့ၣ်တစ့ၢ်ဖိ ဒီးအဖံတဲအီၤ ဒီးတၢ်လံၤဧၢ လဲၤတခီ ခဲကိးဒုးမုၢ်ဘၣ်လါဘၣ်နဟးက့ၤမုၢ်ဟါတၢ်ခံး တဲဝဲ အလါဖံ ယလဲၤချ့ယၤက့ၤချ့လီၤနီၤ. တထံၣ်ညါန့ၣ် ပှၤဖိၣ်ဃဲလူၤသးကၠီၤန့ၣ်နီၤ အဝဲလဲၤဒီးဝဲဒၣ်န့ၣ် အဝဲလဲၤလဲၤလဲၤနီၤ အဝဲလဲၤတုၤလၢနတဲအဝဲကါလီၤပာ်ထီမံၤလီၢ်န့ၣ် အဝဲလဲၤတုၤဝဲဒၣ်လၢအဝဲကါလီၤပာ်ထီမံၤလီၢ်န့ၣ်နီၤ ပှၤဝဲယီၤဒီးဝဲဒၣ်န့ၣ် အဝဲဟးက့ၤဒီးလံ အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢအဒဲန့ၣ် ပှၤတဲဝဲဖံဧၢ တၢ်ဒုးနီၤ ပကလဲၤလီၤကၠီၤဆါလၢဒူပူၤတဝီပူၤဒုးနီၤ တၢ်ဒုးပလဲၤလီၤဒုးကချုးတၢ်ခံးဒၣ် ဒီးမုၢ်ဘၣ်လါဘၣ်လံဒီး ဒီးဖံတဲအီၤဒီးမ့ၢ်တချုးဘၣ်ဒီးလဲၤက့ၤလၢဂီၤယၤနီၤ အၢဒီး မ့မ့ၢ်လၢဂီၤဒီးလၢဂီၤယၤနီၤ ဖိၣ်ဃဲလူၤသးကၠီၤဒုးနၢ်လိၤယၤနီၤ တထံၣ်ညါန့ၣ် ဒီဖံလံၤခံဂၤန့ၣ် ပဖီဝဲဒၣ်လၢနတဲထီမံၤညၣ်န့ၣ်နီၤ ဖီဝဲဒၣ်ခံဂၤန့ၣ်နီၤ ဖီဝဲဒၣ်လၢတကပၤပၢပၢန့ၣ်ဒုးနီၤ ပှၤတထံၣ်ညါန့ၣ် ဖီတ့ၢ်အီၣ်မ့ၤတဘျီညါဒုး ဒီဖံလံၤခံဂၤန့ၣ်ဒုးအီၣ်လံနီၤ အီၣ်အီၣ်ပှၢ်နီၤ ဒီဖံလံၤခံဂၤဒုးအီၣ်ဝံၣ်တပှၢ်ယၤ တုၤလၢအီၣ်ဝံၣ်တဘျီညါဘၣ်န့ၣ် အိၣ်ဘှံးအိၣ်သါဝဲ ဝဲတဲဒၣ်ဖံန့ၣ် ဖံဧၢ ခဲမုၢ်ဆ့ၣ်န့ၣ်နီၤ ဘၣ်လီၤဒုးယကလဲၤလီၤဝံဆါလၢ ဘၣ်ဃးလၢယထီမံၤညၣ်တလိၣ်အံၤ ယလဲၤဃုအီၣ်ယလဲၤဃးအီၣ်ဒုးနီၤ တချုးဒံးဘၣ် အၢ အဖံတဲအီၤဒီးဘၣ်လံ တမ့ၢ်ဘၣ်တၢ်လံၤဧၢ တဲဝဲ နမ့ၢ်လဲၤလီၤဝံဆါလၢနီၤ နထီမံၤညၣ်န့ၣ် နဆါမ့ၢ်န့ၢ်အီၤန့ၣ် ခါကန့ၢ်ဒီးဘုဘ့ၣ်ဘုသးဒုးတအိၣ်အါလၢၤဘၣ် တဲဝဲ ဘုဘ့ၣ်ဘုသးတအိၣ်အါလၢၤဘၣ်န့ၣ် ဒီးခိၣ်ဃိန့ၣ်ဒီး နလဲၤဆါမ့ၢ်န့ၢ်န့ၣ် ဟးက့ၤကၠီၤအီၣ်ဒီးဘုဘ့ၣ်ဘုသးအီၤ တဲဝဲ တလိၣ်ဘၣ်ဖံ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးသးမၤဘၣ်လီၤနီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ ဖိၣ်ဃဲလူၤသးကၠီၤန့ၣ်နီၤ အဝဲကါလီၤဝဲဒၣ်တၢ်ညၣ်န့ၣ်နီၤ တပီပှ့ၤတပီပှ့ၤနီၤ ပှၢ် တထံၣ်ညါန့ၣ် ဆှၢနုာ်ဝဲဒၣ်လၢ နတဲကုပူၤနီၤ တၢ်ပှဲၤညီတဖျၢၣ်အံၤနီၤ တၢ်ပှဲၤညီလၢကုပူၤတဖျၢၣ်န့ၣ်ဒီး အဝဲတဲဒၣ်ဖံန့ၣ် ဖံဧၢနီၤ တၢ်တဂီၤညါဒီးသးကလဲၤလီၤလၢဒူပူၤတဝီပူၤနီတထံၣ်ဖိ တဲဝဲ သးကလဲၤလီၤဝံဆါလၢ ဘၣ်ဃးလၢ တၢ်ဖံးသးတၢ်ညၣ်သ့ၣ်တဖၣ်အံၤ ဒီးဖံတဲအီၤဒီး နမ့ၢ်လဲၤတလဲၤယၤ တၢ်လံၤနီၤ ဖိၣ်ဃဲလူၤသးကၠီန့ၣ် ဝဲဝံထီၣ်ဝဲဒၣ်ဒီး နတဲဒၣ်တၢ်ညၣ်တလိၣ်န့ၣ်ဒီး ဝဲလဲၤလီၤဒၣ်လၢ နတဲဒူပူၤတဝီပူၤန့ၣ် အဝဲလဲၤလဲၤနီၤ ပှၤတထံၣ်ညါန့ၣ် ဝဲလဲၤတုၤလၢဒူပူၤတဝီပူၤဝဲန့ၣ်နီၤ ပှၤဒူဖိပှၤတဝီဖိထံၣ်အီၤန့ၣ် အ့ဟ့ဒီး မ့ၢ်ယမရၤပိာ်ခွါဟးဝံဒီးတၢ်တဂၤအံၤလဲၣ်နီၤ ပှၤကွၢ်ကွၢ်အ့ဒီး ပှၤရၤဟးဝံတၢ်ညၣ်မုၢ်နီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ထံၣ်ဒီးဝဲန့ၣ် တၢ်ကိးအၢ ပဒိၣ် နဟဲလၢထံၣ်ယၤတဲဝဲ ဒ်သိးလၢနတဲဖိၣ်ဃဲလူၤသးကၠီန့ၣ် ဒီးဝဲလဲၤဃီၤဒၣ်န့ၣ် ဒီးဖိဒိၣ်တဲဝဲ နမၤမတၤဒုညၣ်ဃါလီၤ အၢ ထိးမံၤညၣ်ဧဲတဲဝဲ ပှၤမ့မ့ၢ်ထိးမံၤညၣ်န့ၣ် ဖါတံၢ်တအီၣ်ဘၣ်ဘၣ် ယံာ်ကၢ်လၢပှၤဖါတံၢ်အီၣ်ဝံၤ ဖါတံၢ်ကမၤအီၣ်စၢၤနၤခံဘီပှ့ၤနီၤ ပှၤဒီးတထံၣ်ညါန့ၣ်နီၤ ဖါတံၢ်န့ၣ်တၢ်စံးဒီးဖိဒိၣ် နဆါတပီၢ်န့ၣ်စံးယၤလဲၣ် အၢ သးဆါတပီၢ်န့ၣ် 10 လဲၣ်တဲဝဲ ခံပီၢ်န့ၣ် 20 လီၤ ပှၤတထံၣ်ညါန့ၣ် ဖါတံၢ်န့ၣ် ထုးထီၣ်ဝဲဒၣ်လၢစ့ 20 ထုးထီၣ်ဝဲဒၣ်လၢစ့ 20 န့ၣ်နီၤ ဝဲဟ့ၣ်လီၤဒၣ်လၢတဲဖိၣ်ဃဲလူၤသးကၠီန့ၣ် ဝဲဟ့ၣ်လီၤဝဲဒၣ်ဖိၣ်ဃဲလူၤသးကၠီတဘျီညါန့ၣ်ဒီး ဖိၣ်ဃဲလူၤသးကၠီန့ၣ်နီၤ အဝဲဆဲးလဲၤဒီးဝဲဒၣ်န့ၣ် အဝဲလဲၤလဲၤနီၤ အဝဲဟးကိးဝဲဒၣ်န့ၣ်ဒီး ပှၤဒူဖိပှၤတဝီဖိဒုးပှ့ၤအီၣ်စၢၤယဲနီၤ တဂၤတပီၢ်တဂၤခံပီၢ်နီၤ အဝဲလဲၤလဲၤတၢ်န့ၣ်နီၤ ပှၤဘူးညါလၢ နတဲစီၤပၤခူစီၤပၤဝ့ၢ်ဒီး ပှၤဝဲကိးန့ၣ်ဒီး မၤအီၣ်ထိးမံၤညၣ်ယၤ ထိးမံၤညၣ်ပှၤ ကစီၤပၤပျဲၢ်ဖိဘီၣ်ဖိနၢ်ဟူဒၣ်အ့ဟ့ မ့ၢ်ယမရၤဟဲကိးပသူဒီးလၢမုၢ်ခီၣ်ထံးတဂၤလဲၣ်နီၤ မ့မ့ၢ်လၢနတဲကစီၤပၤပျဲၢ်ဖိဘီၣ်ဖိန့ၣ် လဲၤကွၢ်ဒၣ်န့ၣ်နီၤ လဲၤကွၢ်ဒၣ်နီၤ ဝဲထံၣ်ဒၣ်လၢနတဲဖိၣ်ဃဲလူၤသးကၠီန့ၣ် ဝဲထံၣ်ဝဲဒၣ်ဖိၣ်ဃဲလူၤသးကၠီန့ၣ်နီၤ တထံၣ်ညါန့ၣ်ဒ်သိးလၢကစီၤပၤပျဲၢ်ဖိဘီၣ်ဖိန့ၣ် တၢ်ကိးန့ၣ် ကဲဖိဒိၣ် နဟဲလၢတထံၣ်တဲဝဲ အ့ဟ့နၤရၤ နအိၣ်နဟးသးဒီနီၢ်ကီးတဲဝဲ ပှၤလၢနူၢ်ဃဲက့ၤနူၤက့ၤနၤရၤလဲၣ်နၤတဲဝဲ နတၢ်ပာ်လံာ်ပာ်ကဲဒီးစီၤပၤဘၣ်အိၣ်လဲၣ်နၤတဲဝဲ အၢ ကန့ၣ်ဒုးတမ့ၢ်ဘၣ် ဖါတံၢ်တဲဝဲ သးဟးဆါဘၣ်ဃးလၢနီၤ သးတၢ်ဖံးသးတၢ်ညၣ်မးတဲဝဲ နဟးဆါတၢ်ဖံးတၢ်ညၣ်ဒီးတဲဝဲ နဘၣ်လိၣ်ကိးပသူအလီၢ်အိၣ်ဧါတဲဝဲ ပှၤမ့ၢ်မ့ၢ်သးအီၣ်နတၢ်ဒီးနီၤ တလိၣ်လၢနဘၣ်လိၣ်ကိးတဲဝဲ ပှၤကိးနၤထံၣ်ဃီလီၤ အၢ ဒီးသးတကျၢၤယဲၢ်ဘၣ်နီၤ ပှၤတထံၣ်ညါန့ၣ်နီၤ ဒ်သိးလၢနတဲကစီၤပၤပျဲၢ်ဖိဘီၣ်ဖိန့ၣ်နီၤ ဝဲက့ၤတဲဘၣ်ဝဲဒၣ်လၢနတဲကစၢ်စီၤပၤန့ၣ် ဝဲက့ၤတဲဘၣ်ဝဲဒၣ်ကစၢ်စီၤပၤန့ၣ်နီၤ ပှၤတမ့ၢ်ဘၣ်တဲဝဲကစၢ်စီၤပၤ ပှၤဖိသၣ်တဂၤနီၤ ဝဲဟဲဝံဆါနီၤကိးပသူကိးပတီၤတဲဝဲ အဒုးနီၤ ခါကန့ၣ်ဒုးပကိးနၤဒုးန့ၢ်လံတဲဝဲ ဒ်သိးလၢနီၤ နကသမံသမိးဒုးအိၣ်ယၤတဲဝဲ ပှၤတဘျီညါန့ၣ်နီၤ ကစီၤပၤန့ၣ်တဲဝဲဒၣ်ကဲ နလဲၤကိးန့ၢ်ယၤတထံၣ် မ့ၢ်ဟဲလၢယအိၣ်နီတဘျီဖိနီၤ တထံၣ်ညါန့ၣ်နီၤ ပှၤလဲၤကိးဒၣ်လၢနတဲဖိၣ်ဃဲလူၤသးကၠီန့ၣ်နီၤ ပှၤလဲၤကိးဝဲဒၣ်ဖိၣ်ဃဲလူၤသးကၠီန့ၣ်ဒီး ဝဲဟဲဒၣ်လၢနတဲကစၢ်စီၤပၤအိၣ်န့ၣ် ဝဲဟဲဝဲဒၣ်လၢကစၢ်စီၤပၤအိၣ်န့ၣ်ဒီး ဝဲဘါလီၤဒၣ်ကစၢ်စီၤပၤန့ၣ် ဒီးဘၣ်ဒီးယတၢ်မနုၤလဲၣ်နၤ တဲဝဲဖါတံၢ်စီၤပၤ အၢ တမ့ၢ်ဘၣ် သးပျဲၢ်ဖိသးဘီၣ်ဖိန့ၣ်ဒုးဟးက့ၤတဲသး နဟးဆါဒၣ်နဟးကိးပသူဟးကိးပတီၤတဲဝဲ ဒီးမ့ၢ်ယနဟးဆါဒီးမတၤဒုးလဲၣ်နၤဖိဒိၣ်တဲဝဲ အၢ တမ့ၢ်ဘၣ် ဖဲမဟါတနံၤဒီးယလဲၤဟးလၢပှၤခိလၢပှၢ်ပူၤဒီးတဲဝဲ ယန့ၢ်အီၤလၢနတဲထိးမံၤန့ၣ်တဒု ဒီးယၤသ့ၣ်ဒုးတမ့ၢ်လၢယအီၣ်အိၣ်ယအီၣ်အိၣ်ယဘၣ် တဲဝဲဖါတံၢ်စီၤပၤဧၢ ယမ့ၢ်ဒၣ်နီၤ ပှၤမၤလိဂီၤအီၣ်လၢဟါ ဒီးယမၤလိအီၣ်ယမၤလဲအီၣ်ကအံၤလီၤ ဒီးယဟးဝံဆါန့ၣ်ဒီး နပျဲၢ်ဖိနဘီၣ်ဖိန့ၣ် ဝဲထံၣ်ယၤဒီးအဝဲကိးယၤ ဒီးယဟဲဃီၤဒၣ်န့ၣ် တဲဝဲ ယဟဲဃီၤဒီးနီၤ အဝဲမၢဒီးလၢယဟဲလၢနအိၣ်န့ၣ် ဒီးနကသံကွၢ်ဒီးယဘၣ်ဃးလၢမတၤဒုးတၢ်ဂ့ၢ်တၢ်ကျိၤလဲၣ် အၢ တဲဝဲ တၢ်ဂ့ၢ်တၢ်ကျိၤဒုးတဝဲ မ့မ့ၢ်ဒ်သိးလၢနဟးဝံဆါတၢ်ညၣ်န့ၣ် ကဲမတၤဒုးညၣ်လဲၣ်နဖိဒိၣ် အၢ ကဲဒၣ်လၢနတဲထိးမံၤညၣ်ဧဲ တဲဝဲ ပှၤတထံၣ်ညါဒီးကစီၤပၤဝဲကနၣ်ထံၣ်ဒၣ်န့ၣ် မ့မ့ၢ်လၢတၢ်မံၤလၤညၣ်ဒီးနီၤ ဖါတံၢ်ဒီးနီၤ တအီၣ်ဘၣ်ဘၣ်ဒီးဖးယံာ်လံ တဲဝဲဖိဒိၣ်ဧၢ ဒီးမ့တမံၤမ့တမံၤဒီး နဟဲကၠီၤန့ၢ်ဖါတံၢ်လဲၣ်ဒံး ပှၤတထံၣ်ညါန့ၣ် ဒ်သိးလၢနတဲဖိၣ်ဃဲလူၤသးကၠီၤန့ၣ် ဒီးဝဲက့ၤဟံးန့ၢ်ဝဲဒၣ်လၢနတဲအတၢ်ညၣ်န့ၣ်နီၤ ဝဲက့ၤဟံးန့ၢ်ဝဲဒၣ်တၢ်ညၣ်န့ၣ်ဒီး ဝဲဟဲဃီၤဒၣ်လၢနတဲဖါတံၢ်စီၤပၤအိၣ်န့ၣ် ဝဲဟဲဃီၤဝဲဒၣ်လၢဖါတံၢ်စီၤပၤအိၣ်န့ၣ် ဒီးဖါတံၢ်စီၤပၤန့ၣ် ပှၤကွၢ်လီၤဝဲဒၣ်အ့ဒီး ထိးမံၤညၣ်ဒီးအိၣ်တ့ၢ်မးလၢနတဲအပီၢ် 10 ဒံးမ့ၢ်နီၤ ပှၤတဘျီညါန့ၣ်နီၤ ဒ်သိးလၢနတဲ ကစီၤပၤဟီန့ၣ်နီၤ ဝဲတဲဒၣ်နတဲဖိၣ်ဃဲလူၤသးကၠီၤန့ၣ် ကဲဖိဒိၣ် မ့ၢ်ဘၣ်ဃးလၢနီၤ နတၢ်ညၣ်အိၣ်တ့ၢ်သ့ၣ်တဖၣ်ဒီးနီၤ ဖါတံၢ်နီၤ ကဟံးနတၢ်ခဲလၢာ်လီၤ. ဒီးနကပာ်န့ၢ်ဖါတံၢ်စံးအါလဲၣ်တဲဝဲ. ဒီးသ့ၣ်ညါဖါတံၢ် ယဆါမ့ၢ်တပီၢ်န့ၣ် 10 န့ၣ်တဲဝဲ. ပှၤတထံၣ်ညါန့ၣ် ကစီၤပၤကွၢ်ကွၢ်ဒၣ်ပှၤ အိၣ်တ့ၢ်ဒီးအပီၢ် 10 ဧါတဲဝဲဖိဒိၣ်. အၢ ဒီးမ့ၢ်အိၣ်တ့ၢ်ပီၢ် 10 ဒီးပီၢ် 10 ဝဲန့ၣ် ကစီၤပၤန့ၣ် ဝဲထုးထီၣ်ဝဲဒၣ်လၢကျိဖိစ့ဖိန့ၣ်နီၤ. ဝဲထုးထီၣ်ဝဲဒၣ်လၢကျိဖိစ့ဖိန့ၣ် ဒီးဝဲဟ့ၣ်လီၤဒၣ်လၢနတဲဖိၣ်ဃဲလူၤသးကၠီၤန့ၣ်တပီၢ်နီၤ. ပှၤတထံၣ်ညါန့ၣ်နီၤ ဒ်သိးလၢနတဲဖိၣ်ဃဲလူၤသးကၠီၤန့ၣ် ဝဲတဲဒၣ်လၢနတဲကစီၤပၤန့ၣ် တၢ်ဘျုးဖးဒိၣ်လီၤဖါတံၢ်တဲဝဲ. နဟ့ၣ်ယၤလၢဘၣ်ဃးလၢစ့တပီၢ်အံၤ ဒီးယက့ၤပှ့ၤဘၣ်ဃးလၢနတဲဘုဘ့ၣ်ဘုသးမး. အၢ ဖိဒိၣ်နီၤ သးဟ့ၣ်နၤစ့တပီၢ်န့ၣ်ဒီးတမ့ၢ်လၢနဘၣ်က့ၤပှ့ၤအီၣ်ဘုဘ့ၣ်ဘုသးဘၣ်တဲဝဲ. ဖါတံၢ်န့ၣ်နီၤ လၢပှ့ၤအီၣ်နတၢ်ဖံးနတၢ်ညၣ်ဘီၣ်အပှ့ၤမး တဲဝဲ. အဝဲဒီးနဟ့ၣ်ယၤပှ့ၤဒီး ဆိသးလၢယက့ၤပှ့ၤအီၣ်ဘုဘ့ၣ်ဘုသးလၢဒဲန့ၣ်ဟီန့ၣ် ယအီၣ်ဒီးဘုဘ့ၣ်ဘုသးဒုတအိၣ်ဘၣ်မး. နအီၣ်ဘုဘ့ၣ်ဘုသးမ့ၢ်တအိၣ်ဘၣ်န့ၣ်နီၤ ဖါတံၢ်တကဟ့ၣ်လီၤအီၣ်နၤနီၤ. ပှၤတထံၣ်ညါန့ၣ် ဖိၣ်ဃဲလူၤသးကၢ်န့ၣ် အဝဲကနၣ်ကနၣ် ဖါတံၢ်နမၤတၢ်ယၤဒီးအဘၣ်ယၤလီၤ တဲဝဲ. တဘၣ်တၢ်နီတမံၤဘၣ် ဟံးန့ၢ်တခီ ဟံးန့ၢ်တခီ ကစီၤပၤန့ၣ်သ့ၣ်ဒီး မ့ၢ်ပှၤလၢသူၣ်ဂ့ၤသးဂ့ၤလီၤနီၤ. တထံၣ်ညါန့ၣ် ကစီၤပၤန့ၣ် ကိးဃီၤဒၣ်ပျဲၢ်ဖိဘီၣ်ဖိန့ၣ်, ကဲ ပျဲၢ်ဖိဘီၣ်ဖိ, ခါက့ၤန့ၣ်ဒုးက့ၤမၤန့ၢ်လၢဖိဒိၣ်ဖိၣ်ဃဲဒၣ်နီၤ ဘုသးနီတပိဘိဝဲ တဲဝဲ. ကစီၤပၤပျဲၢ်ဖိဘီၣ်ဖိန့ၣ်နီၤ ဝဲက့ၤမၤန့ၢ်ဝဲဒၣ်နီၤ, ဝဲက့ၤမၤန့ၢ်ဝဲဒၣ်လၢဘုသးတပိဒီးနီၤ ဝဲဟ့ၣ်လီၤဒၣ်လၢ နတဲဖိၣ်ဃဲလူၤသးကၢ်န့ၣ်နီၤ. ဖိၣ်ဃဲလူၤသးကၢ်န့ၣ် ဝဲစံးဘျုးဝဲစံးဖှိၣ်ဒၣ်လၢ နတဲဖါတံၢ်စီၤပၤန့ၣ်, ဝဲစံးဘျုးဝဲစံးဖှိၣ်ဒၣ်ဖါတံၢ်စီၤပၤဝံၤတဘျီညါန့ၣ် ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ ဝဲဟးက့ၤပှ့ၤအီၤဒီးမိၢ်ဂံၢ်အံသၣ်နီၤ ပှၢ် ဝံၤတဘျီညါန့ၣ်ဒီး ဝဲက့ၤလၢအဒဲနီၤ. ဝဲက့ၤလၢအဒဲန့ၣ် အဖံးကွၢ်လီၤဝဲ ဒီးသးလံၤခွါတၢ်ဒုးဟးက့ၤတီဒီးဘုဘ့ၣ်ဘုသးဒုးကနၤယလီၤမၢ် ပှၤဒုးနီၤ ပှၢ် တထံၣ်ညါန့ၣ်နီၤ ဖံးကဒီးဖဲလဲၣ်နၤတၢ်လံၤ, နလဲၤဆါတၢ်ဖံးတၢ်ညၣ်ဒုးလၢာ်လံဧါ. တဲဝဲသးလဲၤဆါတၢ်ဖံးတၢ်ညၣ်ဒုးလၢာ်လံ တဲဝဲ. ပှၢ်ယလဲၤဆါတုၤလၢကစီၤပၤခူဝ့ၢ်န့ၣ် ကစီၤပၤနီၤ ပှ့ၤအီၣ်ယတၢ်လၢာ်ကၠီဒီးဖံး, အ့ တဲတၢ်လံၤ, နလဲၤတုၤညါလၢနတဲကစီၤပၤခူဝ့ၢ်ညါ, နလဲၤတုၤလၢကစီၤပၤခူဝ့ၢ်ဒီး တဲဝဲ, ကစီၤပၤသ့ၣ်န့ၣ် မ့ၢ်ပှၤတဂၤလၢသူၣ်ဂ့ၤသးဝါလီၤ တဲဝဲ. မ့ၢ်ပှၤတဂၤလၢသူၣ်ဂ့ၤသးဝါခိၣ်ဃိန့ၣ်ဒီး ဝဲပှ့ၤအီၣ်လၢယတၢ်ညၣ်န့ၣ်တကးဒံးဘၣ်နီၤ ဝဲဟ့ၣ်အီၣ်ယၤလၢနတဲဘုဘ့ၣ်ဘုသးဒီး ပှၢ် ဒီးမ့ၢ်ဘၣ်ဃးလၢဘုသးတလိၣ်အံၤနီၤ ကဲဒၣ်လၢတဲကစၢ်စီၤပၤန့ၣ်နီၤ ဝဲဒုးအီၣ်ယၤနီၤ. ဒီးမ့မ့ၢ်ကန့ၣ် ကန့ၣ်ယၤတၢ်လံၤ တထံၣ်ညါန့ၣ် ဒ်သိးလၢ နတဲအဖံအီၤန့ၣ်နီၤ ဖီထီၣ်မ့ၤဖီထီၣ်ထံလံ အလံၤဟဲက့ၤကၠီၤဘုသးတုၤဝဲန့ၣ် ဝဲဖီထီၣ်မ့ၤဖီထီၣ်ထံဝံၤတဘျီညါန့ၣ်နီၤ ဝဲတ့အီၣ်တ့အီဝဲဒီး ဝဲအီၣ်တကိးဒၣ်ဒီးဖံလံၤခံဂၤန့ၣ် အီၣ်တကိးအီၣ်တကိးဝံၤတဘျီညါန့ၣ် ဝဲတဲဒၣ်ဖံန့ၣ် ဖံဧၢ, ခဲမုၢ်ဆ့ၣ်န့ၣ်နီၤ ဘၣ်သ့ၣ်သ့ၣ်ဒီးယကလဲၤဟးပၠးလၢ ဘၣ်ဃးလၢပှၢ်ခိၣ်ပှၢ်ပူၤနီတထံၣ်ဖိဒီး တဲဝဲ. ဒီးဖံတဲအီၤဒီး နမ့ၢ်လဲၤလဲၤယၤတၢ်လံဧၢနီၤ တဘၣ်တၢ်နီတမံၤဘၣ်. လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲလူၤသးကၠီန့ၣ်နီၤ အဝဲအီၣ်မ့ၤအီထံဝံၤတဘျီညါန့ၣ်နီၤ အဝဲလဲၤဒီးလံ. အဝဲလဲၤလဲၤလဲၤနီၤ ပှၢ်နီၤ အဝဲလဲၤတုၤလၢ နတဲပှၢ်ဖးဒိၣ်ပူၤန့ၣ် ဝဲလဲၤတုၤဝဲဒၣ်လၢပှၢ်ဖးဒိၣ်ပူၤန့ၣ်နီၤ ဝဲဟးလူၤဃုတၢ်ဖိတၢ်လံၤနီၤ တၢ်တနံၤန့ၣ်ဟီန့ၣ် ဖိၣ်ဃဲလူၤသးကၠီနီၤ ပှၢ်ဖးကျ့ဖးကျီယဲနီၤ ဝဲဟးလူၤဃုခးအီၣ်တၢ်ဖိတၢ်လံၤန့ၣ်ဒီးန့ၣ်နီၤ ဝဲတန့ၢ်ဝဲဒၣ်တၢ်ဖိတၢ်လံၤနီတမံၤဘၣ်. အ့ဟ့နီၤ ဝဲကနၣ်ဝဲဒၣ်ဒီးမုၢ်ဘၣ်လါဘၣ်လံဒီးကဘၣ်က့ၤလီၤနီၤ. တထံၣ်ညါန့ၣ်နီၤ တုၤလၢမုၢ်ဘၣ်လါဘၣ်န့ၣ် ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒၣ်န့ၣ် ဒုးကအိၣ်ညီတဖျါဖိယဲနီၤ. တုၤလၢတဖျါဖိန့ၣ် ဝဲဟးက့ၤတုၤလၢအဒဲန့ၣ် တုၤလၢဝဲဟးက့ၤတုၤလၢအဒဲတဘျီညါန့ၣ်နီၤ အဖံန့ၣ်တၢ်စံးအီၤ ဒီးဖဲလဲၣ်နၤတၢ်လံၤ နလဲၤဟးလၢပှၢ်ခိၣ်လၢပှၢ်ပူၤတနံၤညါဒီးနီၤ မၤသးဒ်လဲၣ် တဲဝဲ. ဖံဧၢ တဲဝဲ လဲၤဟးတၢ်တနံၤညါဒီး မ့ၢ်လိၣ်ယကလဲၣ် တဲဝဲ ကျ့ၣ်တပှၢ်ကျီတပှၢ်လီၤနီၤ တထံၣ်တၢ်ဖိတၢ်လံၤနီတမံၤဘၣ်. တုၤလၢထိၣ်ဖိလံၣ်ဖိမးန့ၣ်နီၤ တထံၣ်နီတဘ့ၣ်ဘၣ်. အဖံတဲအီၤန့ၣ်နီၤ တဘၣ်တၢ်နီတမံၤဘၣ်တၢ်လံၤဧၢနီၤ. တၢ်လၢပဃုအီၣ်ဃုအီန့ၣ် အိၣ်ဒီးဘၣ်တဘျီဘျီ ဒီးတဘၣ်တဘျီဘျီ ဘၣ်ဆၣ်နီၤ တမံၤဂ့ၤတမံၤဂ့ၤနီၤ လၢမ့ၢ်အိၣ်ဒီးခံသီသၢသီမး ဖံဧၢနီၤ ယမ့ၢ်ဘၣ်လဲၤဒီးနီၤ ယကလဲၤဒီးတဘျီဒီးနီၤ ပှၤတဝဲတဲပၠးဒၣ်ဖံယါန့ၣ်နီၤ ဖံဒုနီၤ တအ့န့ၢ်အီၤတအ့ကၠီဘၣ်နီၤ ဖိၣ်ဃဲတလူၤသးကၠီန့ၣ် တထံၣ်ညါန့ၣ် ဝဲဟးက့ၤတုၤဝဲအီၣ်တကိးမ့ၤ အီၣ်တကိးမ့ၤဒၣ်ဖံဖဲန့ၣ် အီၣ်မ့ၤအီထံဝဲဒီးဝဲမံနီၤ ပှၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲတဲဒၣ်ဖံန့ၣ် ဖံဧၢ တၢ်တဂီၤညါန့ၣ်ဘၣ်ဒီးဒုး ယတလဲၤတၢ်ဘၣ် ယကအိၣ်ဘှံးအိၣ်သါနီတနံၤဖိမး တဲဝဲ. ဒီးဖံတဲအီၤဒီး နမ့ၢ်အိၣ်ဘှံးဒီးအိၣ်ဘှံးယၤနီၤ ဒ်သိးလၢနတဲဖါတံၢ်စီၤပၤန့ၣ်နီၤ ပှၤလၢန့ၣ်ဟီဒီးဝဲအီၣ်နတဲလၢအထီမံၤညၣ်ဒုးလၢာ်လံနီၤ အ့ဟ့ဒီးနီၤ ဝဲတဲဒၣ်ပျဲၢ်ဖိဘီၣ်ဖိန့ၣ် မ့ၢ်ဝဲလဲၣ်နီၤ တၢ်တသီတၢ်ခံသီတၢ်သၢသီ တဲဝဲ ဘၣ်ထံၣ်လၢ တဲဝဲ ဖိဒိၣ်ဖိၣ်ဃဲဒၣ်ဒီး အဝဲဟဲလီၤဆါနတဲတၢ်ဖိတၢ်လံၤလၢအညၣ်လၢာ်လဲၣ်နီၤ တဲဝဲ အဲၣ်ဒိးအီၣ်ဒီးလံဒီး တဲဝဲ ပှၤပိာ်အီၣ်ဘၣ်တဘျီနီၤ ဝဲလီၤမၢ်ပ့ၤဒီးပှၤဒုနီၤ ကဲ ပျဲၢ်ဖိဘီၣ်ဖိ မ့တမံၤမ့တမံၤနီၤ ပှၤ နလဲၤဝဲလၢအတီၤအဒဲဒ်ဒီး သုလဲၤဘါယၤ တဲဝဲ ပှၤ တဲဝဲ ကစၢ်စီၤပၤဧၢနီၤ မ့ၢ်အတီၤအဒဲဒုနီၤ အိၣ်လိၤဖဲလဲၣ်န့ၣ်နီၤ ပတယာ်တဘၣ်ယံၤဘၣ် ဒီးပတလဲၤဘၣ်နီတဘျီယံၤဘၣ် တဲဝဲ. ဒီးမ့တမံၤမ့တမံၤန့ၣ် ဒီးပကလဲၤကးလၢ ပှၤဒူဖိပှၤတဝီဖိဒီး မ့ၢ်ဟ့ၣ်န့ၢ်ပှၤလၢအဒၢး အဒဲကျဲန့ၣ်ဒီး ပကလဲၤပိာ်ကျဲဖဲန့ၣ်ဒီး ပှၤဘၣ်သ့ၣ်သ့ၣ်ဒီးပလဲၤကဘၣ်တၢ်နီၤ. အၢဒီး မ့မ့ၢ်ကန့ၣ်တကန့ၣ်နီၤ, တထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်နီၤ, အဝဲဟူးထီၣ်ဝဲဒၣ်ခံဂၤသၢဂၤယ့ၣ် ဝဲဟူးထီၣ်ဝဲဒၣ်ခံဂၤသၢဂၤန့ၣ်ဒီး အဝဲလဲၤလီၤဝဲဒၣ်န့ၣ်, အဝဲလဲၤလဲၤနီၤ အဝဲလဲၤလီၤတုၤလၢဒူပူၤတဝီပူၤန့ၣ်, ဝဲလဲၤလီၤတုၤဝဲဒၣ်လၢဒူပူၤတဝီပူၤန့ၣ် ဒီးအဝဲစံးဒၣ်လၢပှၤဒူဖိပှၤတဝီဖိန့ၣ်, တမ့ၢ်ဘၣ် တဲဝဲဒိၣ်ဖုသ့ၣ်ဧၢ, ဘၣ်ဃးလၢဖိၣ်ဃဲပှၤကိးဖိၣ်ဃဲလူၤသးကၠီၤတၢ်န့ၣ်နီၤ, မ့ၢ်အဝဲဟဲလီၤဒံးလၢဒူပူၤတဝီပူၤထံထံၣ်ဒံးဧါ, အဝဲဟဲလီၤဆါတၢ်ဖိတၢ်လံၤထံထံၣ်ဒံးဧါ တဲဝဲ ဒီးတဲဝဲဖဲတၢ်ခံသီတၢ်သၢသီတီၢ်ပူၤဒုးတထံၣ်လၢၤဘၣ်ဒီး မ့ၢ်ဘၣ်ဃးလၢဖိၣ်ဃဲလူၤသးကၠီၤတၢ်ဒုးနီၤ, ယဆိကမိၣ်ဒုးနီၤ အလဲၤဃုအီၣ်အလဲၤဃးအီၣ်ဒီးတန့ၢ်အီၣ် အတၢ်တန့ၢ်အီၣ်ဘၣ်ဒီးနီၤ, အတၢ်မ့ၢ်န့ၢ်အီၣ်ဒီးပှၤန့ၣ်ဒုးအါတက့ၢ်လၢနီၤ အဝဲဟဲလီၤဆါဒၣ်လၢဒူပူၤတဝီပူၤလီၤ. ဒီးတမ့ၢ်ဘၣ် တဲဝဲတၢ်လၢဖိၣ်ဃဲလူၤသးကၠီၤတၢ်န့ၣ်နီၤ မ့ၢ်အအိၣ်ဒဲအိၣ်တီၤဒီးဖဲလဲၣ်တကပၤလဲၣ်နီၤ, အဲၣ်ဒိးလဲၤဟးမးလၢအဒဲယဲၢ်တဲဝဲ ဒီးယထံၣ်မးဝဲဟဲလီၤကျဲဖဲကျဲဖိတဘိနီၤ, ယဆိကမိၣ်ဒုးနီၤ သုမ့ၢ်လဲၤပၠးလၢကျဲဖိတဘိဒီး သုမ့ၢ်လဲၤနီၤ သုကတိၤဒီးပှၤဒဲတဖျၢၣ်ဒၣ်ဟီ, အၢဒီးနီၤ တထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ, အဝဲစံးဝဲဒၣ်ပှၤဒူဖိပှၤတဝီဖိဝံၤဒီးနီၤ ပှၤဒူဖိပှၤတဝီဖိဒီးဟ့ၣ်နီၣ်အကျဲဖဲန့ၣ်, ပှၤဒူဖိပှၤတဝီဖိဟ့ၣ်နီၣ်အကျဲဖဲန့ၣ်ဒီး အဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤနီၤ ပှၤဝဲလဲၤဝဲဒၣ်ဖဲန့ၣ်တဖျၢၣ်ပူၤယဲၢ်, အ့ၣ်ဟ့ဒီးတၢ်ဒုးနီၤ ဟဲပိာ်ကျဲကတၢၢ်တၢၢ်ဒီး ဘၣ်ထံၣ်လၢနတဲဖိၣ်ဃဲလူၤသးကၠီၤတၢ်အဒဲလဲၣ်နီၤ, ကဲ မ့တမံၤမ့တမံၤန့ၣ် ဒီးပကစဲးလဲၤဒီးလီၤနီၤ, အဝဲစဲးလဲၤဒီးဝဲဒၣ်န့ၣ် ဝဲလဲၤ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 ပှၤဒီး တဖျၢၣ်ဖိဒီးယဲၢ် ဝဲကွၢ်ကၠိဒၣ်အၢ ပှၤဒဲဖိဖျါကၠိညီဖဲန့ၣ်တဖျၢၣ်နၤ, ပှၤဒဲဖိဖျါကၠိညီဖဲန့ၣ်တဖျၢၣ်န့ၣ် ဝဲဆိကမိၣ်ဒီးဝဲတဲလီၤသးဒီး ပှၤကဘၣ်မ့ၢ်ဒဲတဖျၢၣ်လီၤနီၤ, တထံၣ်ညါန့ၣ်ဒီးအဝဲလဲၤဒၣ်န့ၣ် အဝဲလဲၤဘူးထီၣ်ဘူးထီၣ်ဘူးထီၣ် ဝဲကွၢ်ဒၣ်လၢဒဲပူၤဒုး အိၣ်ဒီးဖိၣ်ဃဲလူၤသးကၠီၤတပှၢ်တၢၢ်နၤ အ့ၣ်ဟ့ၣ် ဝဲဒုးဒဲတဖျၢၣ်တလီၤတံၢ်လံနီၤ, တထံၣ်ညါန့ၣ်နီၤ အဝဲလဲၤဘူးထီၣ်ဘူးထီၣ်န့ၣ် ဝဲကိးဒၣ်ဝ့ၢ်ဖိတဖိၣ်ဃဲ ဝ့ၢ်ဖိတဖိၣ်ဃဲ, ဝ့ၢ် လဲၤန့ၣ်ဒုး ဖိၣ်ဃဲလူၤသးကၠီၤကနၣ်ထံၣ်လၢအ့ၣ်ဟ့ၣ်ဒီး ယအိၣ်လၢပှၢ်ခိၣ်လၢပှၢ်ပူၤဒီးယဖံဒီးအနံၣ်ပှဲၤလါပှဲၤဒီး ပှၤတဟဲကိးယၤနီတဘျီဒီးတၢ်ဒုး ပှၤဟဲကိးယၤတၢ်ဒုး မ့ၢ်ဒီးယမတဂၤလဲၣ်နီၤ, ဝဲလူၤကွၢ်လူၤကွၢ်အၢ ဘၣ်ဒီးလၢစီၤပၤပျဲၢ်ဖိဘီၣ်ဖိဒီးနီၤ ပှၤတထံၣ်ညါတၢ်ကိးကိးဆၢဧၢ ဒီးဘၣ်လဲၣ်နၤ ဖါတံၢ်တဲဝဲ, အၢ ဒီးပှၤတမ့ၢ်ဘၣ် ဆိကမိၣ်သးလၢဟဲဟးအိၣ်တကိးနၤဒီး ဟဲဃုပသ့နဒဲတဖျၢၣ်ဒီး ပှၤဟဲတဘၣ်ထီၣ်ထီၣ်ဒီး အၢဒီးနီၤ ပှၤတၢ်ယဲဒၣ်ဒုးနီၤ ယအိၣ်လၢဒူပူၤတဝီပူၤဒုး ယအိၣ်တမုာ်ဘၣ်အံၤ တဲဝဲ ယအိၣ်တမုာ်ဘၣ်အခိၣ်ဃိန့ၣ်ဒီး ယအိၣ်တမုာ်ဘၣ်အခိၣ်ဃိန့ၣ်ဒီးနီၤ ယဟဲအိၣ်ဒီးယဖံလၢပှၢ်ခိၣ်လၢပှၢ်ပူၤအံၤ ပှၤတထံၣ်ညါန့ၣ်နီၤ ဝဲတဲဒၣ်ကဲ မ့တမံၤမ့တမံၤဒီး ဟဲထီၣ်အိၣ်ဘှံးအိၣ်သါလၢဒဲပူၤနီၤ, ကစီၤပၤပျဲၢ်ဖိဘီၣ်ဖိန့ၣ် ဝဲလဲၤထီၣ်အိၣ်ဘှံးအိၣ်သါဒၣ်လၢဒဲပူၤန့ၣ်ဃဲ ဃဲဃဲနီၤ, ဝဲအိၣ်ဘှံးအိၣ်သါတကၠိဖိန့ၣ် ဖိၣ်ဃဲလူၤသးကၠီၤန့ၣ် တၢ်စံးအီၤတမ့ၢ်ဘၣ်ဖိဒိၣ်, တမ့ၢ်ဘၣ်ဖါတံၢ်, နအီၣ်မ့ၤနအီထံဝံၤလံဧါအံၤ, အီၣ်မ့ၤအီထံဒံးဝဲလဲၣ်, ကဲ မ့တမံၤမ့တမံၤ နအီၣ်မ့ၤအီထံမ့ၢ်တဝံၤဘၣ်န့ၣ်နီၤ သးကဖီဒုးနၤလၢ ဘၣ်ဃးလၢမ့ၤဖိထံဖိ, မ့ၢ် ဒ်သိးလၢနတဲဖိၣ်ဃဲလူၤသးကၠီၤန့ၣ်, တထံၣ်ညါန့ၣ် ဝဲမၤကဲၤလီၤမ့ၣ်အူဒီး ဝဲဖီထီၣ်မ့ၤဖီထီၣ်ထံယဲနီၤ, အတၢ်ဖံးတၢ်ညၣ်လၢအလဲၤခးန့ၢ်ထီမံၤတဒုန့ၣ်ဒီး အတၢ်အိၣ်တ့ၢ်ဒံးနီၤ, အတၢ်အိၣ်တ့ၢ်ဒံးကဘၣ်ဒံး နတဲတကပၤဂီၢ်ဒံးနီၤ, တထံၣ်ညါန့ၣ် အဝဲဒိးလီၤဝဲဒၣ်လၢ နတဲအထီမံၤညါန့ၣ်, ဝဲဒိးလီၤဝဲဒၣ်အထီမံၤညါန့ၣ်နီၤ အဝဲဖီအီၣ်ဂ့ၤဝဲဒၣ်လၢ စီၤပၤပျဲၢ်ဖိဘီၣ်ဖိန့ၣ် တ့အီၣ်တ့အီၣ်ဂ့ၤဝဲဒၣ် ဝံၤလၢာ်တဘျီညါန့ၣ် ကဲဖါတံၢ်ဧၢ, ခးက့ၤန့ၣ်အံၤနီၤ ပအီၣ်တကိးမ့ၤပအီၣ်တကိးထံတခီနီၤ, တထံၣ်ညါန့ၣ်နီၤ ဝဲအီၣ်တကိးမ့ၤအီၣ်တကိးထံဝဲဒၣ်လၢ နတဲဖိၣ်ဃဲလူၤသးကၠီၤဒဲဖဲန့ၣ်, အီၣ်တကိးမ့ၤအီၣ်တကိးထံဖဲန့ၣ်တဖျၢၣ်ဖိန့ၣ်နီၤ ဝဲအီၣ်ဒၣ်တဝံၤ, တုၤလၢအီၣ်မ့ၤအီထံဝံၤတဘျီညါန့ၣ် တဲတကံတဲတကိးဒၣ်ပှၤတမ့ၢ်ဘၣ်အံၤ ဖိဒိၣ်ဖိၣ်ဃဲဧၢ ပဟဲလၢနအိၣ်ဒီးနီၤ တဒံးဘၣ်ဂၤဘၣ်နီၤ ဒ်သိးလၢနတဲ ဖါတံၢ်စီၤပၤန့ၣ်နီၤ နကစၢ်စီၤပၤန့ၣ် တဲဝဲပှၤနီၤ အဲၣ်ဒိးအီၣ်ဒီးလၢနတဲတၢ်ဖိတၢ်လံၤညၣ် ဒ်သိးလၢနတဲတၢ်မံၤလၤညၣ်လံဧါ, ပှၤယသ့ၣ်ညါတၢ်ဃီ တၢ်မ့ၢ်တၢ်လၢနီၤ ယလဲၤတချုးဘၣ်တဲဝဲလၢ ခဲမုၢ်ဆ့ၣ်မးဒီးယကလဲၤဒီးတဲဝဲ, ဒီးခဲမုၢ်ဆ့ၣ်ဒီးနီၤ လဲၤဃုနီၣ်မ့ၢ်ဘၣ်ဒီးနီၤ လဲၤကၠီၤန့ၢ်အီၤနီၤ ကွၢ်လၢကန့ၢ်ဝဲန့ၣ် ထိၣ်ဖိလံၣ်ဖိအထိၣ်ဂ့ၤဆီမံၤဧါဒီး မ့ၢ်န့ၢ်တမံၤတမံၤဒီးနီၤ ဒ်သိးလၢကစၢ်စီၤပၤနီၤ ဝဲမၢလီၤအီၣ်ဝဲဒၣ် တလိၣ်ဘၣ်, မ့ၢ်န့ၢ်အီၤန့ၣ် ဒီးယကလဲၤကၠီၤန့ၢ်အီၤနီၤ ဝဲဟဲမၢလီၤပာ်တၢ်လၢ နတဲဖိၣ်ဃဲလူၤသးကၠီၤကၢ်န့ၢ်ဝံၤတဘျီညါန့ၣ် ဝဲတဲဒၣ်လၢနတဲဖိဒိၣ်ဖိၣ်ဃဲန့ၣ် ကဲ ခါက့ၤန့ၢ်ဒီးဖါတံၢ်တကပၤက့ၤလီၤနီၤ, မုၢ်ဘၣ်လါဘၣ်ထီၣ်ကယီယီလံ ဒီးနအိၣ်တၢ်တလိၣ်နီၤ ဘၣ်က့ၤတၢ်တဖးယံၤဖိညါ, ဒီးကန့ၣ်လီၤတဲဝဲနီၤ တထံၣ်ညါန့ၣ်နီၤ ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢနတဲကစၢ်စီၤပၤအအိၣ်န့ၣ်, တုၤလၢဝဲဟးက့ၤတုၤလၢကစၢ်စီၤပၤအအိၣ်န့ၣ် ဒီးဝဲဟးက့ၤတဲပၠးဒၣ်လၢနတဲကစၢ်စီၤပၤန့ၣ်, ဝဲဟးက့ၤတဲပၠးဒၣ်ကစၢ်စီၤပၤန့ၣ် ပှၤတမ့ၢ်ဘၣ်အံၤ တဲဝဲကစၢ်စီၤပၤဧၢ, မ့ၢ်ဘၣ်ဃးလၢ ဖိဒိၣ်ဖိၣ်ဃဲဒၣ်ဒီးခဲမုၢ်ဆ့ၣ်မး တဲဝဲကလဲၤဃုန့ၢ်နၤ, တၢ်တနံၤညါဟီဒီးနီၤ ပှၤဝဲအိၣ်ဘှံးဝဲအိၣ်သါယဲ ဒီးပလဲၤဟးလၢအအိၣ်န့ၣ်ဒုးနီၤ ပတိလိာ်သးဒီးအီၤဒုးပိာ်အံၤလီၤနီၤ ပှၤဝဲဖီဒုးအီၣ်ပှၤဘၣ်ဃးလၢနတဲတၢ်မံၤလၤညါန့ၣ်ဒုး ပအီၣ်ဝံၣ်တဒိၣ်မးတဲဝဲ ဒ်သိးလၢနတဲဖိဒိၣ်ဖိၣ်ဃဲန့ၣ်နီၤ, အလဲၤဃုန့ၢ်နၤမ့ၢ်န့ၢ်အီၤန့ၣ် ဒီးအဝဲကဟဲလီၤဆၢန့ၢ်နၤ, ဝဲတဲပၠးဒၣ်စီၤပၤဝံၤတဘျီညါဘၣ်န့ၣ်နီၤ စီၤပၤန့ၣ်ဒုး အဝဲတဲပိာ်ဝဲတဲအါတၢ်ဘၣ်နီၤ, ဒ်သိးလၢနတဲဖိဒိၣ်ဖိၣ်ဃဲနတဲလူၤသးယီၤန့ၣ်နီၤ မုၢ်ဆ့ၣ်ထီၣ်ဒီးတဂီၤန့ၣ်ဒုး အဝဲကတဲာ်ကတီၤ အဝဲကတဲာ်ကတီၤထီၣ်ပာ်သးဒ်ကနၤလံ အဝဲကတဲာ်ကတီၤထီၣ်ပာ်သးဝံၤတဘျီညါန့ၣ်ဝဲန့ၣ် ဝဲတဲဒၣ်ဖံန့ၣ်, ဖံဧၢ, တၢ်တနံၤညါဒီးပှၤသးကလဲၤဟးဒီးလၢ ဘၣ်ဃးလၢပှၢ်ပူၤနီတထံၣ်ဖိဒီး, ဒီးဖံတဲအီၤဒီးနလဲၤလဲၤယၤတၢ်လံ, တထံၣ်ညါန့ၣ် ဒီးဝဲစံၣ်လီၤဝဲဒၣ်ဒီးဝဲလဲၤဒၣ်လီၤ. ဝဲလဲၤလဲၤနီၤ, ဝဲလဲၤတုၤဒၣ်လၢ နတဲပှၢ်ဖးဒိၣ်ပူၤလံ. ဝဲလဲၤတုၤဝဲဒၣ်လၢပှၢ်ဖးဒိၣ်ပူၤတထံၣ်ညါန့ၣ်နီၤ ဖိၣ်ဃဲလူၤသးကၠီန့ၣ်ဒီး ဝဲဟးလူၤစၢ်လံ. ဝဲဟးလူၤစၢ်လူၤစၢ်ပှၢ်ဖဲန့ၣ်တဖျၢၣ်ဖိဒီး ဝဲတထံၣ်တၢ်နီတမံၤမး အ့ဟ့ဒီးကလဲၣ်ခီလဲၣ်နၤ, ယဟဲဒၣ်တဘျီညါဒီး တဘျီဘျီတန့ၢ် ခံဘျီဘျီတန့ၢ်နီၤ, ပှၢ်တထံၣ်ညါန့ၣ်နီၤ ဝဲအိၣ်ဘှံးအိၣ်သါဒၣ်လၢ နတဲသ့ၣ်ဖးဒိၣ်ခီၣ်ထံးန့ၣ် ဝဲအိၣ်ဘှံးအိၣ်သါဒၣ်လၢသ့ၣ်ဖးဒိၣ်ခီၣ်ထံးန့ၣ်နီၤ အိၣ်ဘှံးအိၣ်သါတဖျၢၣ်ဖိဒီး အဝဲစဲးလဲၤဒီးဝဲဒၣ်န့ၣ်, အဝဲလဲၤလဲၤလဲၤနီၤ ပှၢ်တဝဲလဲၤဒၣ်တဖျၢၣ်ဖိန့ၣ်နီၤ, ဝဲထံၣ်ဒၣ်လၢနတဲတၤဟိတဒု, ဝဲထံၣ်ဝဲဒၣ်တၤဟိတဒုန့ၣ် ပှၢ်တထံၣ်ညါန့ၣ်ဒီး ဖိၣ်ဃဲလူၤသးကၠီန့ၣ်နီၤ ပှၢ်တထံၣ်ညါန့ၣ် ဝဲထုးဒီးအချံလံနီၤ, ဝဲထုးဒီးအချံန့ၣ်ဒီး ဝဲကလူၤကစီၤတၢ်ဖဲန့ၣ်နီၤ ပှၢ်လူၤကစီၤတၢ်နီၤ ယီၢ်သ့ၣ်လၢအူမးတသီဘၣ် နတဲဖိၣ်ဃဲလူၤသးကၠီန့ၣ်, တထံၣ်ညါန့ၣ်နီၤ ဝဲကွၢ်ဒၣ်ထံထံန့ၣ်နီၤ, ဝဲတဒးဝဲဒၣ်ဒးချံန့ၣ်နီၤ ဝဲခးဒၣ်ဖဲန့ၣ်ထီနီၤ ပှၢ်တၤဟိတဒုန့ၣ်နီၤ ပရံးလီၤဒၣ်ဖဲန့ၣ်ပၢ်နီၤ ဖိၣ်ဃဲလူၤသးကၠီန့ၣ် လဲၤကွၢ်တၢ်ဒီး ဒီးတၤဟိတဒုနီၤ ဝဲသံဂၤမဲာ်ဒၣ်ဖဲန့ၣ်တထံၣ်ဃီ, တုၤလၢအတၢ်သံတဘျီညါန့ၣ်ဒုးနီၤ ဝဲဟးက့ၤယီၤဝဲဒၣ်လံ. ဝဲဟးက့ၤယီၤက့ၤယီၤ ဝဲဟးက့ၤဟးက့ၤနီၤ, ဝဲဟးက့ၤယီၤဒီးတၤဟိတဒုန့ၣ်နီၤ ဝဲဟးက့ၤဟးက့ၤဒီးဝဲဟးက့ၤတုၤလၢနတဲလၢ အဒဲန့ၣ်နီၤ, ဟးက့ၤတုၤဝဲဒၣ်လၢအဒဲန့ၣ် တထံၣ်ညါန့ၣ် ပှၢ်နီၤ ဖံကွၢ်ဒီး အ့ ဒီးတၢ်လံ နလဲၤတၢ်တနံၤညါန့ၣ်နီၤ ပှၢ်တၢ်တဒုနဘူၣ်ဖးဂ့ၤကးဖးဂ့ၤညါမး, သ့ၣ်ညါမးဖံတဲဝဲ, ဘူၣ်ဂ့ၤကးဂ့ၤဧါဒုးနီၤ ကးအံၤလီၤဘၣ်ဒီးတဲဝဲ, တထံၣ်ညါန့ၣ် ဘၣ်ဃးလၢဖိၣ်ဃဲလူၤသးကၠီန့ၣ်ဟီဒီးနီၤ, ဝဲကူးလီၤဝဲကးလီၤဝဲဒၣ်လၢ နတဲတၤဟိညါန့ၣ်, ဝဲကူးလီၤဝဲကးလီၤဝဲဒၣ်ဝံၤတဘျီညါဝဲန့ၣ်နီၤ ကစၢ်နီၤ ပာ်အီၣ်ဒၣ်တဝါနီၤ, အဝဲလဲၤဟ့ၣ်အီၣ်ဒၣ်လၢ နတဲဖါတံၢ်စီၤပၤန့ၣ်တဝါ, ဝဲတဲဒၣ်ဖံန့ၣ် ဖံဧၢ, အဒုးနီၤ ပှၢ်သးကဘၣ်လဲၤလီၤဆူညါလၢ ဘၣ်ဃးလၢနတဲဖါတံၢ်စီၤပၤအိၣ်ဒံးနီၤ, သးဟးက့ၤတၢ်ဒီးတဲဝဲမုၢ်အိၣ်ဒံးလါအိၣ်ဒံးဒီးသးမ့ၢ်လဲၤဒုးချုးဒံးနီၤ, တထံၣ်ညါန့ၣ်နီၤ ဝဲဝံၤအီၣ်ဝဲဒၣ်ဒီးတၤဟိညါန့ၣ်နီၤ အဝဲလဲၤဝဲဒၣ်လီၤ. အဝဲလဲၤလဲၤလဲၤနီၤ ပမ့ၢ်တဲလၢအဖုၣ်န့ၣ်ဒီးနီၤ ဝဲလဲၤတုၤလၢနတဲကစၢ်စီၤပၤအိၣ်န့ၣ်, ဝဲလဲၤတုၤဝဲဒၣ်လၢကစၢ်စီၤပၤအိၣ်န့ၣ်နီၤ ဝဲဘါထီၣ်ဝဲဒၣ်ကစၢ်စီၤပၤန့ၣ်, ပှၢ်တဲဝဲဖါတံၢ်စီၤပၤဧၢနီၤ တၢ်တနံၤညါဒုးနီၤ လဲၤဃုအီၣ်ဂ့ၤနတၢ်န့ၣ်နီၤ ပှၤဘူၣ်ဂ့ၤကၢ်ဂ့ၤယဲ တဲဝဲန့ၢ်အီၤဒီးလၢတၤဟိတဒုတဲဝဲတမ့ၢ်လၢဒိၣ်ယဲဘၣ်, ဒီးယပာ်အီၤတစဲးဖိဒီးဆိနၤလၢယဟဲကၠီၤနၤတစဲးဖိ, ဒီးနဟဲကၠီၤတၢ်ဒုးတစဲးဖိကးဝဲလံနီၤ တဲဝဲဖိဒိၣ်ဖိၣ်ဃဲ, နဟဲကၠီၤတၢ်ဒီးဖးအါဖိညါန့ၣ် တဘၣ်တၢ်နီတမံၤဘၣ်, အဒုးဒီးနပာ်န့ၢ်ဒီးဖါတံၢ်စံးယါလဲၣ်တဲဝဲ, တလိၣ်အလုၢ်ဖိယၤဖါတံၢ် ပှၢ်ကမ့ၢ်လၢနဒုးအီၣ်ယၤဘုဘ့ၣ်ဟုသးဒီးတဲဝဲပှၢ်န့ၣ် ယစံးဘျုးဘၣ်နၤဖးဒိၣ်ညါ တၢ်လၢပကဲထီၣ်ပှၤကညီအံၤနီၤ ပနီၢ်ဖှီၣ်ဂ့ၤပနီၢ်ယာ်ဂ့ၤနီၤ ပှၤမ့ၢ်အဲၣ်နၤဝဲန့ၣ် ဒီးနဘၣ်အဲၣ်ဆၢအံၤ ဝဲတဲဝဲဒၣ်ကစီၤပၤယါန့ၣ်နီၤ ပှၤကစီၤပၤဒီးကနၣ်ဝဲနီၤ တၢ်လၢဖိၣ်ဃဲလူၤသးယီၤရၤအံၤ မ့ၢ်ဖိသၣ်တဂၤလၢအိၣ်ဒီးတၢ်သ့ၣ်ညါတၢ်သးဆးဒုးလၢပှဲၤလီၤမုၢ်နီၤ တထံၣ်ညါန့ၣ် ဝဲစးထီၣ်ဝဲဒၣ်လၢ နတဲဖိဒိၣ်ဖိၣ်ဃဲန့ၣ် ကဲဖိဒိၣ်ဖိၣ်ဃဲ, မ့ၢ်ဘၣ်ဃးလၢနဘုဘ့ၣ်နဘုသးသ့ၣ်တဖၣ်န့ၣ်မး နအီၣ်လၢာ်လံဧါတဲဝဲ, ယတၢ်အိၣ်တ့ၢ်ဒံးမ့ၢ်တပူဖိခံပူဖိတဲဝဲ, အအိၣ်တ့ၢ်က့ၤတပူဖိခံပူဖိဒီး နကအီၣ်ဒီးကလဲၣ်နၤ, ကဲ ခါကနဲဒုး ပျဲၢ်ဖိဘီၣ်ဖိတဲဝဲ, ကဲမၤန့ၢ်အီၤလၢ ဘၣ်ဃးလၢဖိဒိၣ်ဖိၣ်ဃဲဒီး ဘုသးနီၣ်တပိဖိဒီးတဲဝဲ, ကစီၤပၤပျဲၢ်ဖိဘီၣ်ဖိန့ၣ်နီၤ အဝဲဟးထီၣ်ဝဲဒၣ်န့ၣ်နီၤ က့ၤတိၢ်န့ၢ်ဝဲဒၣ်ဘုသးဝံၤတဘျီညါန့ၣ်ဒီး အဝဲဟ့ၣ်လီၤဒၣ်လၢ တဲ ဖိၣ်ဃဲလူၤသးကၠီၤန့ၣ်နီၤ, အဝဲဟ့ၣ်လီၤဒၣ်ဖိၣ်ဃဲလူၤသးကၠီၤဝံၤတဘျီညါန့ၣ် ဖိၣ်ဃဲလူၤသးကၠီၤနီၤ တထံၣ်ညါန့ၣ်ဒုး မုၢ်ဘၣ်လါဘၣ်ထီၣ်ထီၣ်န့ၢ်အီၤလံနီၤ. တုၤလၢမုၢ်ဘၣ်လါဘၣ်ထီၣ်န့ၢ်အီၤတဘျီညါန့ၣ် အဝဲတဲဒၣ်လၢ တဲကစၢ်စီၤပၤန့ၣ်နီၤ, အဝဲတဲဝဲဒၣ်လၢကစၢ်စီၤပၤန့ၣ် ပှၤတဲဝဲဖါတံၢ်စီၤပၤဧၢနီၤ, မုၢ်ဘၣ်လါဘၣ်လံ ဒီးယကဘၣ်က့ၤလီၤတဲဝဲ, ဒီးကန့ၣ်ဒီး အဝဲစံးဘျုးစံးဖှိၣ်ဝဲဒၣ်ဝံၤတဘျီညါန့ၣ်ဒီး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ ပမ့ၢ်တဲလၢအဖုၣ်န့ၣ်ဒုးနီၤ အဝဲဟးက့ၤတုၤလၢနတဲလၢအဖံအိၣ်န့ၣ်, တုၤလၢဟးက့ၤတုၤလၢအဖံအိၣ်ဒီးနီၤ ပှၢ်အဖံကးဒီးကလဲၤနၤတၢ်လံ, နလဲၤတဝီဝီဒီးစီၤပၤဒုးအီၣ်နၤဘုသးတဲဝဲ, နလဲၤတဝီဝီဒီးစီၤပၤဒုးအီၣ်နၤဘုသးလီၤ. သ့ၣ်ညါဘၣ် တၢ်လၢဖါတံၢ်စီၤပၤတၢ်ဒီး တမ့ၢ်လၢယဃ့အီၣ်ယဘၣ်ဖံ အဝဲမ့ၢ်ပှၤတဂၤလၢသူၣ်ဘၣ်သးသ့ဒီး အဝဲဒုးအီၣ်ယၤကန့ၣ်တၢ်လီၤတဲဝဲ, မ့မ့ၢ်ကန့ၣ်န့ၣ်ကန့ၣ်ယၤနီၤ. ပှၤတထံၣ်ညါန့ၣ်နီၤ ဒီဖံလံၤခံဂၤန့ၣ်ဒုး ဟးက့ၤကၠီဒီးဘုသးတုၤ ဝဲဖီအီၣ်ဝဲတ့ၤအီၣ်ဒၣ်လၢ နတဲတၢ်အီၣ်တၢ်အီန့ၣ်နီၤ ပှၤဒီဖံလံၤခံဂၤဒီးအီၣ်ဘၣ်ဒီးဝံၣ်မးတၢ်နီၤ, တမၤအီၣ်ခုးတမၤအီၣ်သံဂၤသ့ၣ်နီၤ ဖိၣ်ဃဲလူၤသးကၠီၤန့ၣ်နီၤ အီၣ်ဘၣ်ဘုသးဒုးနတဲမးမးအံၤလီၤနီၤ. ဝဲဟးဃုအီၣ်ဝဲဟးခးအီၣ်ဝဲ အဝဲဟးဃုအီၣ်ဝဲဟးခးအီၣ်ဝဲဒၣ်ကန့ၣ်နီၤ တနံၤဘၣ်တနံၤနီၤ တနံၤဘၣ်တနံၤ ပှၤထီၣ်ဘးညီလၢ နတဲဒီဒီနံၣ်ယဲနီၤ, တုၤလၢထီၣ်ဘးညီလၢဒီဒီနံၣ်အီၤန့ၣ် ဖိၣ်ဃဲလူၤသးကၠီၤန့ၣ်နီၤ ပှၤတဘျီညါန့ၣ်ဒုးနီၤ ပှၤသ့ၣ်ညါဒုးနီၤ နတဲဝဲအါလၢယဲနီၤ ဘၣ်ဃးလၢပှၤဃုခးအီၣ်ဒၣ်ဖိတဂၤမးနီၤ ဖိၣ်ဃဲလူၤသးကၠီၤန့ၣ်, ဒ်သိးလၢနတဲကစီၤပၤန့ၣ်ဃီန့ၣ်နီၤ အဝဲလိၣ်ဘၣ်ဝဲဒၣ်တၢ်တမံၤယဲနီၤ, ဝဲလိၣ်ဘၣ်ဝဲဒၣ်ဒ်သိးလၢ နတဲကဆီမံၤအမဲန့ၣ်နီၤ, ဝဲလိၣ်ဘၣ်ဝဲဒၣ်ဒ်သိးလၢကဆီမံၤအမဲန့ၣ်နီၤ ပှၤဝဲမၢလီၤ ပှၤဃုန့ၢ်အီၤဖဲဒူပူၤတဝီပူၤနီၤ အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးဃုန့ၢ်အီၤဒုးတဘၣ်ဘၣ်နီၤ, အဝဲအိၣ်အိၣ်ဒီးနီၤ ဝဲနီၣ်ဘၣ်ဝဲဒၣ်လၢနတဲဖိၣ်ဃဲလူၤသးကၠီၤဒီးနီၤ, ဝဲနီၣ်ဘၣ်ဝဲဒၣ်လၢအဖိဒိၣ်ဖိၣ်ဃဲလူၤသးကၠီၤန့ၣ် တထံၣ်ညါန့ၣ်နီၤ, မၢနီၤဒၣ်လၢအပျဲၢ်ဖိဘီၣ်ဖိန့ၣ်, ကဲ ပျဲၢ်ဖိဘီၣ်ဖိ, မ့တမံၤမ့တမံၤဒီး နလဲၤကိးယၤလၢဘၣ်ဃးလၢဖိဒိၣ်ဖိၣ်ဃဲလူၤသးကၠီၤတဂၤတထံၣ်ယဲနီၤ, လဲၤကိးန့ၢ်ယၤမ့ၢ်ဝံၤဒီး မ့ၢ်ဟဲဝဲလၢယအိၣ်တထံၣ်, ယတၢ်ပိာ်ယတၢ်တဲဒုးအိၣ်ဒီးနီတစဲးဖိနီၤ, ဒ်သိးလၢနတဲကစီၤပၤန့ၣ်နီၤ ပှၤဃုန့ၢ်အီၤကဆီမံၤမဲမ့ၢ်ဘၣ်န့ၣ်နီၤ, ပှၤကဟ့ၣ်အီၤလၢခူလၢဝ့ၢ်န့ၣ်နီၤ ပှၤလီၤဘီလီၤမုၢ်တဖျၢၣ်အံၤလီၤနီၤ. တထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ, အဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤ အဝဲလဲၤတုၤလၢနတဲလၢဖိၣ်ဃဲလူၤသးကၠီၤန့ၣ်, တုၤလၢဝဲလဲၤတုၤဝဲဒၣ်လၢဖိၣ်ဃဲလူၤသးကၠီၤအိၣ်တဘျီညါန့ၣ်ဝဲန့ၣ်နီၤ, လဲၤကိးဝဲဒၣ်ဝ့ၢ်ဖိဒိၣ်, ဝ့ၢ်ဖိဒိၣ်, ဟၢ တၢ်ကိးဆၢ, ပှၤအံၤဒီးတဲဝဲတၢ်ဒီဒီနံၣ်ဒီးတထံၣ်မးလၢ နလဲၤလီၤလၢဘၣ်ဃးလၢကစီၤပၤအိၣ်နီတဘျီလဲၤလဲၤဒီး, ပှၤတဲဝဲလဲၤတချုးလဲၤတဒါဘၣ် တဲဝဲဟးလၢပှၢ်ခိၣ်လၢပှၢ်ပူၤကိးမုၢ်နံၤကိးမုၢ်နံၤတဲဝဲ, ဒီးဘၣ်ဘျီဘျီဒီးတဲဝဲန့ၢ်အီၣ်မတၢ်ဖိတၢ်လံၤယဲတဲဝဲ, န့ၢ်အီၤဒီးတဲဝဲပှၤကလဲၤလၢကစၢ်စီၤပၤအိၣ်ဒုးနီၤ လဲၤတတုၤလၢၤဘၣ်ဒီးနီၤ, အိၣ်ထဲပှၤဟဲမၢလီၤန့ၣ် တဲဝဲပှၤဟဲမၢလီၤဝဲဒီးပှၤဟံးပှၤဟံးလၢာ်နီၤတဲဝဲ, ဒီးခါက့န့ၣ်ဒုးနီၤ နဟဲလၢယအိၣ်ဒုးဘၣ်တၢ်မံၤမံၤဧါတဲဝဲ သးဟဲလၢနအိၣ်ဒီး တဘၣ်တၢ်နီတမံၤဘၣ်, ခါက့န့ၣ်ဒီးတမ့ၢ်ဘၣ်, ကစီၤပၤဝဲကိးနၤမး, ကစီၤပၤန့ၣ် ဝဲကိးနၤဒုး ဝဲကတဲဒီးနၤမတၤဒုးတၢ်ဂ့ၢ်တၢ်ကျိၤလဲၣ်ဒီးနီၤ ပတသ့ၣ်ညါယဲဘၣ်, မ့တမံၤမ့တမံၤအီၤန့ၣ် ဒီးနမ့ၢ်ချုးနမ့ၢ်ဒၣ်အီၤန့ၣ် ဒီးနလဲၤလီၤဝဲလၢကစီၤပၤအိၣ်နီတဘျီဖိနီၤ, ဒ်သိးလၢဖိၣ်ဃဲလူၤသးကၠီၤန့ၣ် ဝဲတမၤဃၢခိၣ် ဝဲတမၤဃၢခံဘၣ်နီၤ, ဝဲတမၤဃၢခိၣ် ဝဲတမၤဃၢခံဘၣ်န့ၣ် တထံၣ်ညါန့ၣ်ဒီး ဝဲဟးထီၣ်ဝဲဒၣ်ဒီးဝဲလဲၤလီၤဝဲဒၣ်န့ၣ် အဝဲလဲၤလဲၤလဲၤနီၤ ဝဲလဲၤတုၤလၢနတဲကစၢ်စီၤပၤအိၣ်န့ၣ်, တုၤလၢဝဲလဲၤတုၤဝဲဒၣ်လၢကစၢ်စီၤပၤအိၣ်တဘျီညါန့ၣ်ဝဲန့ၣ်နီၤ ကစၢ်စီၤပၤနီၤ ပှၤတၢ်ကးအီၤ ဒီးတမ့ၢ်ဘၣ်အံၤဖိဒိၣ်, တၢ်ဒီဒီနံၣ်တီပူၤ တဲဝဲနလီၤမၢ်ဘ့ၣ်ဒီး တဲဝဲတထံၣ်မးနတဲနတီနီတထံၣ်လၢၤ, မ့ၢ်နလဲၤနက့ၤဖဲလဲၣ်နီၤ တဲဝဲ တမ့ၢ်ဘၣ် ဖါတံၢ်ဧၢနီၤ ပှၤယအိၣ်တၢ်တတီၤညါဒီး ပှၤသ့ၣ်ညါဝဲဒၣ်လၢ ယဟးဃုခးအီၣ်တၢ်မုာ်တဘျီညါန့ၣ်ဒီး ပှၤဟဲမၢလီၤယၤဘၣ်ဃးလၢ တဲတၢ်ဖံးတၢ်ညၣ်ဒီး ကိးမုၢ်နံၤကိးမုၢ်နံၤ ပှၤတဘျီတခီၣ်ဒီးတန့ၢ်ယဲဘၣ် တဲဝဲ တဘျီတခီၣ်ဒီးန့ၢ်ယဲ အခိၣ်ဃိန့ၣ်ဒီး ကဟဲဆၢဒုးအီၣ်နၤဒုးဟဲတတုၤလၢနၤ, လၢဟးက့ၤကၠီတုၤလၢဒဲဒီးပှၤဟံးလၢာ် တဲဝဲ လၢဟးက့ၤကၠီတုၤလၢဒဲဒီးပှၤဟဲဟံးလၢာ် တဲဝဲ ပှၤဒူဖိပှၤတဝီဖိသ့ၣ်ညါဝဲဒၣ်အဝဲဒီး တဘၣ်တၢ်နီတမံၤဘၣ် တဲဝဲ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ် ဒီးနကိးဒီးယၤဒုးဘၣ်ဒီးယတၢ်မနုၤလဲၣ်နီၤ တဲဝဲ ဖါတံၢ်စီၤပၤ တဒံးဘၣ်ဂၤဘၣ်နီၤ, ခါကန့ၣ်ဒီးနီၤ ဖါတံၢ်နီၤ ကမၢလီၤနၤတၢ်တမံၤ, ဒီးနကမၢလီၤဒီးယၤမတၤဒုလဲၣ်နီၤ ဖါတံၢ်တဲဝဲ. နီၤ ဖါတံၢ်ကမၢလီၤနၤဒီးဘၣ်ဃးလၢနီၤ နကဘၣ်ဃုန့ၢ်ဘၣ်ဃးလၢဖါတံၢ်န့ၣ်နီၤ, နကဘၣ်ဃုန့ၢ်အီၤလၢ ကဆီမံၤန့ၣ်အမဲာ်တဲဝဲ. တဘျီညါဒီး ဖိၣ်ဃဲလူၤသးကၠီၤန့ၣ် ဝဲကနၣ်နၤ, ပှၢ်တဲဝဲ ဖါတံၢ် ကဆီမံၤမဲာ်နီၤ မ့ၢ်ကဘၣ်လဲၤဃုယ့ၢ်ဖဲလဲၣ်နီၤ, ဒ်သိးလၢ ပှၢ်ခိၣ်ပှၢ်ပူၤဖဲန့ၣ်ဒုးတထံၣ်ကဆီမံၤအိၣ်ကီကီယ့ၢ်ဘၣ်ဒီး, နဃုန့ၢ်ဖါတံၢ်မ့ၢ်ဘၣ်န့ၣ်နီၤ တလိၣ်ဘၣ်, ကွၢ်လၢနမိၣ်န့ၢ်သးလီ ဒ်သိးလၢတၢ်လၢနမိၣ်န့ၢ်သးလီနလီၤကီန့ၣ်နီၤ, ဖါတံၢ်နကဟ့ၣ်နၤဒၣ်ဝဲတဲဝဲ. တထံၣ်ညါန့ၣ် ဝဲတဲဒၣ်ဖါတံၢ်န့ၣ် တဘၣ်တၢ်နီတမံၤဘၣ်, မ့တမံၤမ့တမံၤဒီးနီၤ သးကဃုပၠးတထံၣ်နီၤ, သးဃုန့ၢ်နၤမ့ၢ်ဘၣ်ဟီန့ၣ် ဒီးသးကဟဲကၠီၤန့ၢ်နၤတဲဝဲ. ဝဲတဲဒၣ်လၢ တဲဖါတံၢ်စီၤပၤကန့ၣ်ဝံၤတဘျီညါန့ၣ်ဝဲန့ၣ် ဝဲတဲဒၣ်ဖါတံၢ်စီၤပၤန့ၣ်, ကဲ ခါကန့ၣ်ဒုးသးကဘၣ်က့ၤဒီးလီၤတဲဝဲ. တဘျီညါန့ၣ် ဒီးဝဲဃၣ်ခိၣ်ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢနတဲလၢအဖံအိၣ်န့ၣ်, ဝဲဟးက့ၤတုၤလၢအဖံအိၣ်န့ၣ်ဒီးအဖံစံးအီၤ ဒီးတမ့ၢ်ဘၣ်, ဒီးတၢ်လံၤနလဲၤလၢကစီၤပၤအိၣ်န့ၣ်ဒုးဒီး ဝဲတဲဒီးနၤကလဲၣ်နၤတၢ်န့ၣ်, တမ့ၢ်ဘၣ် ကစီၤပၤန့ၣ်နီၤ ဝဲမ့ၢ်လၢယဟးဃုန့ၢ်အီၤကဆီမံၤအမဲာ်န့ၣ်တဲဝဲ, ကဆီမံၤအမဲာ်န့ၣ်နီၤ ပှၤမ့ၢ်ယကဘၣ်လဲၤဃုတၢ်လီၢ်တၢ်ကျဲနီၤ မ့ၢ်အိၣ်ဖဲလၢတတီၤလဲၤမးလဲၣ်ဖံဧၢနီၤ ယတသ့ၣ်ညါယဲၢ်ဘၣ်တဲဝဲ. ဒီးမ့တမံၤမ့တမံၤဒီး ပှၤခဲမုၢ်ဆ့ၣ်နီၤ ဘၣ်သ့ၣ်သ့ၣ်န့ၣ်နီၤ ယကဘၣ်လဲၤဃုန့ၢ်အီၤလီၤ. ယဃုန့ၢ်အီၤမ့ၢ်ဘၣ်န့ၣ်နီၤ တၢ်လၢယမိၣ်န့ၢ်သးလီကီသ့ၣ်တဖၣ်န့ၣ်ဒုးနီၤ အဝဲကဟ့ၣ်ယၤဒုးခဲလၢာ်လီၤတဲဝဲ. တဘျီညါန့ၣ်ဝဲန့ၣ် ဖိၣ်ဃဲန့ၣ်နီၤ မၤတသ့မၤတဘၣ်ဘၣ်, စီၤပၤတၢ်ကလုၢ်လီၤန့ၣ် ဒီးကဘၣ်လဲၤဃုန့ၢ်ဝဲဒၣ်လီၤ. လၢမုၢ်ဆ့ၣ်ထီၣ်ဒီးတဂီၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲနတဲလူၤသးကၠီၤန့ၣ် အီၣ်မ့ၤအီထံဝံၤတဘျီညါန့ၣ် ပှၤတဲဝဲဒၣ်ဖံန့ၣ် ဖံဧၢ, တၢ်တနံၤညါန့ၣ် တဲဝဲသးကဘၣ်လဲၤလီၤနီၤ, ပှၤမ့ၢ်သးလဲၤဒၣ် သးဟးက့ၤဒုး မုၢ်ဘၣ်လါဘၣ်နီၤ သးတသ့ၣ်ညါဘၣ်ဖံဧၢတဲဝဲ, သးကဘၣ်ဃုဒၣ်ဒုးနီၤ မ့ၢ်ကတ့တၢ်ပှဲၤနံၤပှဲၤသီလဲၤမးန့ၣ်ဒီး သးတကျၢၤဘၣ်နီၤ. တဘျီညါန့ၣ် ဖိၣ်ဃဲလူၤသးကၠီၤန့ၣ်နီၤ အဝဲလဲၤဝဲဒၣ်လီၤ. အဝဲလဲၤလဲၤလဲၤနီၤ အဝဲခီလီၤလၢ နတဲပှၢ်ဖးဒိၣ်လၢအဂၤတဘ့ၣ်လံနီၤ. အဝဲခီလီၤဝဲဒၣ်လၢပှၢ်ဖးဒိၣ်လၢအဂၤတဘ့ၣ်န့ၣ် ဒီးအဝဲဟးလူၤဃုဝဲဒၣ်န့ၣ်, ဟးလူၤဃုဒီးဟးလူၤဃုနီၤ, လူၤဃုဒီးလူၤဃုပှၤတထံၣ်ဘၣ်နီၤ. ဖိၣ်ဃဲလူၤသးကၠီၤန့ၣ်နီၤ အဝဲဟးဃုဟးဃုမုၢ်ဘၣ်ဝဲန့ၣ်နီၤ. ဟးဃုဟးဃုမုၢ်ဘၣ်ထီၣ်ဘၣ်ညါန့ၣ် ဒီးအဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲမ့ၢ်ထံၣ်ဒီးသးဖိတၢ်လံၤလၢကျဲဒီး အဝဲဟးက့ၤခးအီၣ်လီၤဝဲဒၣ်န့ၣ်, အဝဲဟးက့ၤဒီးတုၤလၢနတဲလၢအဖံအိၣ်န့ၣ်, အဝဲဟးက့ၤတုၤလၢအဖံအိၣ်န့ၣ် ဒီးအဖံစံးတဖဲလဲၣ်နီၤ, နလဲၤဃုန့ၢ်ဘၣ်ဃးလၢနီၤ ဘၣ်ဃးလၢနတဲကစီၤပၤဒုးနီၤ, အတၢ်ဒုးဘၣ်လံဧါ တဲဝဲ, ပှၢ်ဖံဧၢ တဲဝဲ လဲၤဃုတဘၣ်ဒံးဘၣ်, မ့ၢ်ကဘၣ်လဲၤဃုဒုး မ့ၢ်အိၣ်လိၤဖဲလဲၣ်နီၤ သးတကျၢၤယဲၢ်ဘၣ် ဒီးတဲဝဲသးတသ့ၣ်ညါယဲၢ်ဘၣ်နီၤ. တဘျီညါန့ၣ်နီၤ ဖိၣ်ဃဲလူၤသးကၠီၤနီၤ ဒီးအဖံနီၤ တစးထီၣ်ထီၣ်လၢ ဘၣ်ဃးလၢနတဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လၢၤယဲၢ်ဘၣ်နီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲလူၤသးကၠီၤန့ၣ်နီၤ အဝဲဒံဒီးလံနီၤ. အဝဲဒံဒံပှၤသ့ၣ်ညါလၢၤဘၣ် ဟးဃုလၢပှၢ်ဖးဒိၣ်ပူၤနီၤ ပှၢ်မုၢ်သီထိပူၤန့ၣ်နီၤ, ဝဲဟးလူၤဃုဒီးလူၤဃုနီၤ, လူၤဃုဒီးလူၤဃု ပှၤဝဲဟးကွၢ်ဟးကွၢ်နီၤ, ဝဲဃုတပှၢ်နီၤ ဝဲထံၣ်ဒၣ်လၢနတဲအခီၣ်လီၢ်န့ၣ်လီၤနီၤ. ဝဲထံၣ်ဒၣ်လၢအခီၣ်လီၢ်န့ၣ် တၢ်တလိၣ်နီၤ ကဆီခီၣ်လီၢ်ဒီးဝဲဒီး ပှၤဖိၣ်ဃဲလူၤသးကၠီၤန့ၣ် တုၤလၢဝဲထံၣ်ဝဲဒၣ်အခီၣ်လီၢ်န့ၣ်နီၤ, အခီၣ်လီၢ်ဒုးသီသီဖိန့ၣ်လီၤ, အ့ၣ်ဆါလီၤဒုးသီသီဖိန့ၣ်လီၤနီၤ. ပှၤတဘျီညါန့ၣ်ဒီး အဝဲလူၤဝဲဒၣ်လံနီၤ, အဝဲပိာ်တၢ်လီၢ်န့ၣ် ဝဲပိာ်တပိာ်နီၤ, ဝဲပိာ်တပိာ် ဝဲပိာ်ပိာ်ဒီးမုၢ်ဘၣ်န့ၢ်အီၤဒီး ဝဲပိာ်ပိာ်မုၢ်ဘၣ်န့ၢ်အီၤန့ၣ် တထံၣ်ညါန့ၣ် ဝဲပိာ်ဝဲဒၣ်န့ၣ်နီၤ တကတၢၢ်ဒံးဘၣ်နီၤ. တကတၢၢ်ဒံးဘၣ်န့ၣ် ဖိၣ်ဃဲလူၤသးကၠီၤန့ၣ်နီၤ တထံၣ်ညါန့ၣ်နီၤ အဝဲတက့ၤလၢနတဲလၢအဖံအိၣ်လၢၤဘၣ်. ဝဲတက့ၤလၢအဖံအိၣ်လၢၤဘၣ်ဒီး ဝဲမံတ့ၢ်ဒၣ်လၢနတဲပှၢ်ပူၤနီၤ. ဝဲမံဝဲဒၣ်ဖဲန့ၣ်နီၤ ပှၤဝဲမံမံမံတုၤလၢ နတဲမုၢ်ဝါထီၣ်ဒီးတဂီၤန့ၣ်, တုၤလၢမုၢ်ဝါထီၣ်ဒီးတဂီၤန့ၣ် ဖိၣ်ဃဲလူၤသးကၠီၤန့ၣ်နီၤ ပှၤဝဲဟိးထီၣ်လံ. အဝဲဟိးထီၣ်န့ၣ်နီၤ ပှၤဝဲကွၢ်ဒၣ်ဒီးကဆီလီၢ်ဒီးလဲၤန့ၣ်နီၤ, ဖိၣ်ဃဲလူၤသးကၠီၤန့ၣ်နီၤ ဘၣ်ပိာ်ဝဲဒၣ်န့ၣ်, လဲၤန့ၣ်ဟီန့ၣ်နီၤ အဖံနီၤ ပှၤသူၣ်ကိၢ်သးဂီၤတၢ်လၢအလံၤဂီၢ်ယဲ, အ့ဟ့ဒီးယလံၤနီၤ စးထီၣ်လဲၤတၢ်တၢ်တနံၤညါဒီးနီၤ, လၢမနၤကီးလံဒီး တဟးက့ၤနီတထံၣ်ဒီးတၢ်ဒီး မ့ၢ်အလဲၤဖျိညီတုၤဖဲလဲၣ်နီၤ. ဖိၣ်ဃဲလူၤသးကၠီၤန့ၣ် ဝဲပိာ်တပိာ် နီၤ ဝဲပီပီနီၤ တၢ်ကဆီမံၤန့ၣ်နီၤ အိၣ်အဒုအါအံၤနီၤ ဘၣ်ဒီးဘၣ်ဃးလၢပှၢ်တဘ့ၣ်န့ၣ်အပူၤ ကဆီမံၤအိၣ်အဒုအါန့ၣ် ဒီးဝဲဟးလူၤပိာ်ဝဲဒၣ်လီၢ်ကျဲနီၤ တဘၣ်ထီၣ်ထီၣ်လၢၤဘၣ်နီၤ. ပှၤဖိၣ်ဃဲလူၤသးကၠီၤန့ၣ် ဒီးဝဲကွၢ်ဝဲအလီၢ်လဲၤလ့တဘိဒီးလီၢ်လဲၤဒီးလ့တဘိ အ့ဟ့နီၤ ပှၤဝဲတယာ်တၢ်ကိၢ်တၢ်ခံတဘၣ်လၢၤဘၣ်. တၢ်ဒုးနီၤ ပှၤမ့ၢ်တနံၤမ့ၢ်တမျိုးဒုးနီၤ ယကဘၣ်ပိာ်လိၤလိၤ အခၢၣ်သးတဘိလီၤ. တထံၣ်ညါန့ၣ် ဖိၣ်ဃဲလူၤသးကၠီၤန့ၣ်နီၤ အဝဲပိာ်ဝဲဒၣ်န့ၣ် အဝဲပိာ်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  ပှၤတစ့ၢ်ဖိဒီးန့ၣ် ဒီးအဝဲလဲၤဝဲဒၣ်န့ၣ်နီၤ အဝဲတိၢ်ဝဲဒၣ်သွါနီၤ ပှၤကဆီမံၤတဒူၣ်န့ၣ်ဒုး ကအိၣ်ညါလၢ တဲအဒု 10 ယၤ 10 ဘျဲၣ်အယဲၢ်နီၤ လၢအကျါန့ၣ်ဒုးအိၣ်ဒီးအခိၣ်ဒိၣ်ဖဲန့ၣ်တဒုယဲၢ်နီၤ ခိၣ်ဒိၣ်တဒုဒီးပှၢ်နီၤ မဲၢ်ဝါဟါနီၤ မဲၢ်ဂ့ၤမးနီၤ တၢ်တဒုန့ၣ်ဒီး တဲဖိၣ်ဃဲလူၤသးကၠီၤန့ၣ်နီၤ အဝဲလိၣ်ဘၣ်ဝဲဒၣ်န့ၣ် ဖိၣ်ဃဲလူၤသးကၠီၤန့ၣ် လိၣ်ဘၣ်ဝဲတၢ်တဒုန့ၣ်နီၤ ပှၤတၢ်မ့ၢ်ဒၣ်န့ၣ်နီၤ ကွၢ်ကၠိဒီးကွၢ်ကၠိကၠီန့ၣ်နီၤ လဲၤဃီၤဒုးနီၤ လဲၤဃီၤတဘူၣ်ဒံးဘၣ်နီၤ ကဆီမံၤသ့ၣ်န့ၣ်နီၤ ဝဲတထံၣ်ဒၣ်နတဲဖိၣ်ဃဲလူၤသးကၠီၤဘၣ်နီၤ ပှၤကဟဲတဖိဖိၣ်ဃဲလူၤသးကၠီၤန့ၣ်နီၤ ပှၤကဟဲတဖိဒၣ်နီၤတသ့ယဲၢ်ဘၣ်နီၤ တၢ်တမ့ၢ်လဲၤထံၣ်ဝဲဒၣ်နီၤ တကၠိဖိဖိၣ်ဃဲလူၤသးကၠီၤနီၤ အဝဲကနၣ်ထံဧါလံနီၤ တကၠိဖိန့ၣ်ဖိၣ်ဃဲလူၤသးကၠီၤ ဝဲလူၤဃုကွၢ်န့ၢ်အီၤလၢ နတဲသ့ၣ်လၢအပိၢ်ဘၣ်ဘၣ်တခိၣ်နီၤ ဝဲလူၤဃုကွၢ်သ့ၣ်လၢအပိၢ်ဘၣ်ဘၣ်တခိၣ်န့ၣ် ဝဲထီၣ်အိၣ်ဝဲဒၣ်လၢ နတဲသ့ၣ်ခံန့ၣ်ဒုးဃဲနၤနီၤ ဝဲထီၣ်အိၣ်ဝဲဒၣ်လၢသ့ၣ်ခံန့ၣ်ဒုးဃဲ ကနၣ်လၢကဆီတဒုန့ၣ်နီၤ အဝဲဟးက့ၤဃီၤအိၣ်ထၢၣ်ဂၢၢ်ဖဲန့ၣ်နီၤ ကဆီမံၤတဒုန့ၣ် ဝဲအိၣ်ဖှိၣ်ဒီးဖိလံၤဖဲန့ၣ် တထံၣ်ညါန့ၣ် ဖိၣ်ဃဲလူၤသးကၠီၤန့ၣ်ဒီး အဝဲစံၣ်လီၤဝဲဒၣ်လၢ နတဲကဆီခိၣ်န့ၣ်နီၤ ဝဲစံၣ်လီၤဝဲဒၣ်လၢကဆီမံၤလၢဒိၣ်ကတၢၢ်တဒုန့ၣ် အခိၣ်ဘီန့ၣ်နီၤ ပှၤဖိၣ်ဃဲန့ၣ်နီၤ မ့ၢ်ပှၤတဂၤလၢသူၣ်ဒူသးဒူယဲၢ်နီၤ ပှၤကဆီမံၤတဒုန့ၣ် အဝဲဆ့ဆိညါခိၣ်သၣ်ဃံန့ၣ်နီၤ ဆ့ဆိဒီးဆ့ဆိ ဆ့ဆိဒီးဆ့ဆိ ဖိၣ်ဃဲလူၤသးကၠီၤနီၤ ဖီၣ်တံၢ်နၢ်ကုလၢဘုးဘုးအံၤလီၤနီၤ သးဝဲဒၣ်လၢ နတဲကလီၤတဲာ် မ့ၢ်လီၤတဲာ်နီၤ တၢ်မၤဝံၤနီၤ မ့ၢ်လီၤတဲာ်ဒုးနီၤ တၢ်မၤဝံၤ တထံၣ်ညါတဝဲန့ၣ်နီၤ ပှၤဖိၣ်ဃဲလူၤသးကၠီၤန့ၣ် ဝဲထိၣ်သီၣ်ထီၣ်ဝဲဒၣ်ကလုၢ်န့ၣ် ကဲနီၤ ပှၤနအိၣ်ဃိဒိတထံၣ်တဲဝဲ ဝဲ တထံၣ်ညါန့ၣ် ကဆီမံၤတဒုနီၤ ဝဲကနၣ်ထံအံၤ အ့ၣ်ဟ့ဒီးကလဲၣ်နီၤ ဒီးမ့ၢ်ယမတၤဒုးအိၣ်လၢယခိၣ်လိၤတဒုလဲၣ်နီၤ ဖိၣ်ဃဲလူၤသးကၠီၤန့ၣ်နီၤ တဲဒၣ်ယၤလဲၣ်တဲဝဲ နမ့ၢ်တအဲၣ်ဒိးသံဘၣ်န့ၣ် အိၣ်ဃိဒိတဲဝဲ တဘျီညါန့ၣ် ကဆီဖါတံၢ်တဒုနီၤ ကဆီမံၤဖါတံၢ်တဒုဒီး ဝဲသီၣ်ဝဲဒၣ်တဘူၣ်လၢၤလီၤနီၤ ဝဲသီၣ်ဝဲဒၣ်တဘူၣ်လၢၤဘၣ်န့ၣ် ဒီးဝဲအိၣ်က့ၤဒၣ်ဖဲန့ၣ်ဒုးဃိဒိနၤနီၤ ပှၤတထံၣ်ညါန့ၣ် သီၣ်တဘူၣ်လၢၤဘၣ် သဲတဘူၣ်လၢၤဘၣ် ပှၤကဆီမံၤတဒုန့ၣ်နီၤ တဲဒၣ်ပှၢ်တဲဝဲ ဒီးတဲဝဲ ဘၣ်ဒီးယတၢ်မနုၤလဲၣ်နီၤ နအိၣ်လၢကဲဒၣ်လၢယခိၣ်လိၤန့ၣ်တဲဝဲ နလီၤဘၣ်ဒီးတၢ်ကီတၢ်ခဲဒုးမတၤဒုလဲၣ်တဲဝဲ နတဲဖိၣ်ဃဲလူၤသးကၠီၤန့ၣ်နီၤ ဝဲတဲဒၣ်ဝဲဒၣ်န့ၣ် တဒ့ဘၣ်ဂၤဘၣ်တဲဝဲ ခါက့ၤန့ၣ်ဒုးနီၤ သးလီၤဘၣ်တၢ်ကီတၢ်ခဲဒုးဖးဒိၣ်တခါညါ နလီၤဘၣ်ဒီးမတၤဒုးတၢ်ကီတၢ်ခဲလဲၣ်နီၤ တမ့ၢ်ဘၣ် ခါက့ၤန့ၣ်ဒီးသးလိၣ်ဘၣ်သးလၢ နမဲာ်ခံကပၤန့ၣ်တဲဝဲ နဟ့ၣ်လီၤယၤဒုးကသ့ဧါတဲဝဲ ပှၤတထံၣ်ညါန့ၣ်နီၤ ကဆီမံၤတဒုန့ၣ်နီၤ မၤတသ့မၤတဘၣ်ဘၣ် တဲဝဲ နမ့ၢ်လီၤဘၣ်တၢ်ကီတၢ်ခဲတပှၢ်တၢၢ်န့ၣ် ဒီးယမ့ၢ်ဘၣ်ဟ့ၣ်လီၤနၤဒီး ယကဟ့ၣ်လီၤနၤ တၢ်မ့ၢ်တၢ်ဒုးနီၤ နကဘၣ်ပျၢ်ကွံာ်ယၤ ဒီးနတဘၣ်မၤအၢမၤသီယၤတဂ့ၤ တဲဝဲ နဟ့ၣ်လီၤယၤမ့ၢ်ဝံၤန့ၣ်ဒီး ယတမၤအၢနၤဘၣ် ဒီးယတမၤသီနၤဘၣ် ပှၤတဘျီညါန့ၣ်နီၤ ဒ်သိးလၢကဆီမံၤတဒုနီၤန့ၣ် အဝဲဘီၣ်လီၤန့ၢ်ဝဲဒၣ်လၢ နတဲအမဲာ်ခံကပၤန့ၣ်နီၤ ဘီၣ်လီၤန့ၢ်ဝဲဒၣ်အမဲာ်ခံကပၤန့ၣ်ဝံၤတဘျီညါန့ၣ်နီၤ ဖိၣ်ဃဲလူၤသးကၠီၤန့ၣ် တထံၣ်ညါန့ၣ် မၢဒၣ်လၢ နတဲကဆီမံၤတဒုန့ၣ်ဒီး အဝဲကြၤလီၤန့ၣ်နီၤ ဝဲကြၤလီၤန့ၣ်ဒီး ဝဲစံၣ်လီၤဝဲဒၣ်ဖဲန့ၣ်ဒုးဃဲနီၤ စံၣ်လီၤဝဲဒၣ်ဝံၤတဘျီညါန့ၣ် ဒ်သိးလၢဖိၣ်ဃဲလူၤသးကၠီၤန့ၣ် ဝဲဖီၣ်န့ၢ်ဝဲဒၣ်ကဆီမံၤအမဲာ်ခံကပၤန့ၣ် ဒီးအဝဲဖီၣ်ဃုာ်ဒီးဝဲဒၣ်ကဆီတဒုန့ၣ်ဒီး ဝဲစံးဘျုးဝဲစံးဖှိၣ်ဒၣ်န့ၣ်နီၤ တၢ်ဘျုးဒိၣ်မး တဲဝဲလၢနမၤစၢၤယၤတဲဝဲ အခိၣ်ဃိန့ၣ်ဒုးခါက့ၤန့ၣ်နီၤ သးကဘၣ်က့ၤလီၤတဲဝဲ သးဟးဃုနၤန့ၣ်နီၤ တဘျုးနံၤတဘျုးသီလံ ထီၣ်ဘးလၢဒီဒီနွံယီၤ ခါက့ၤန့ၣ်ဒီးသးန့ၢ်နမဲာ်လံ ဒီးသးစံးဘျုးသးစံးဖှိၣ်ဘၣ်နၤဖးဒိၣ် တထံၣ်ညါန့ၣ် ဒ်သိးလၢ တဲဖိၣ်ဃဲလူၤသးကၠီၤဒီး ဝဲစံးဘျုးစံးဖှိၣ်ဝဲဒၣ်ကဆီမံၤတဒုန့ၣ်ဝံၤတဘျီညါန့ၣ်ဒီး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ ပမ့ၢ်တဲလၢ အဖုၣ်တကပၤန့ၣ်ဟီဒီး အဝဲဟးက့ၤတုၤလၢအဖံအိၣ်န့ၣ် တုၤလၢဝဲဟးက့ၤတုၤလၢအဖံအိၣ်န့ၣ် ဒီးအဖံစံးဒီး တမ့ၢ်ဘၣ်အံၤနၤတၢ်လံၤတဲဝဲ တမ့ၢ်ဘၣ်အံၤနၤတၢ်လံၤတဲဝဲ နလဲၤတၢ်ဒီး နလီၤမၢ်ညါတသီခံသီသၢသီညါတဲဝဲ ပ ပှၤတဲဝဲဖံဧၢ, လၢန့ၣ်ဒုးကစီၤပၤဒုးလိၣ်ဘၣ်တၢ်လၢကိၢ်ကိၢ်ဂီၤဂီၤအခိၣ်ဃိန့ၣ်ဒီး ယၤသ့ၣ်ဒုးနီၤ ယကဘၣ်မၤန့ၢ်အီၤမ့ၢ်လၢပှဲၤလီၤ. ယမၤန့ၢ်အီၤမ့ၢ်တလၢပှဲၤဘၣ်ဒုးနီၤ ခဲကီးန့ၣ် စီၤပၤနီၤကဟ့ၣ်ပှၤတၢ်ကမူၤတၢ်ကမၣ်နီၤ. တဘၣ်တၢ်နီတမံၤဘၣ်, ခါကန့ၣ်ဒုးနဃုန့ၢ်အီၤဘၣ်လံဧါ, ခါကန့ၣ်ဒုးသးဃုန့ၢ်အီၤဘၣ်လံနီၤ, မ့တမံၤမ့တမံၤလၢ ခဲမုၢ်ဆ့ၣ်မးဒီးတဲဝဲ သးကလဲၤလီၤကၠီၤန့ၢ်အီၤ. ပှၤတဘျီညါန့ၣ်လၢ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, ဖိၣ်ဃဲလူၤသးကၠီၤန့ၣ် ဝဲမၤန့ၢ်ဝဲဒၣ်လၢ နတဲ ကဆီမံၤအမဲာ်ခံပၤန့ၣ်နီၤ, ဝဲမၤန့ၢ်ဝဲဒၣ်လၢကဆီမံၤအမဲာ်ခံကပၤန့ၣ်ဝံၤတဘျီညါန့ၣ်ဒီး အဝဲဝံၤထီၣ်ဝဲဒၣ်န့ၣ်ဒီး အဝဲလဲၤလီၤဝဲဒၣ်လီၤ. အဝဲလဲၤလဲၤနီၤ, အဝဲလဲၤလီၤတုၤလၢနတဲလၢစီၤပၤအိၣ်န့ၣ်, ဝဲလဲၤလီၤတုၤဒၣ်လၢဖါတံၢ်စီၤပၤအိၣ်န့ၣ်ဒီး အဝဲဘါလီၤဝဲဒၣ်ဖါတံၢ်စီၤပၤန့ၣ် ခါကန့ၣ်ဒုးတဲဝဲဖိဒိၣ်ဖိၣ်ဃဲဧၢနီၤ, နလဲၤဃုန့ၢ်သးလၢ ဘၣ်ဃးလၢကဆီမံၤအမဲာ်န့ၣ်နီၤ, နလဲၤဃုန့ၢ်သးဘၣ်လံဧါ. တဲဝဲဖါတံၢ်စီၤပၤဧၢ, တထံၣ်ညါန့ၣ်ဒ်သိးလၢနလိၣ်ဘၣ်အသိးန့ၣ်ဒုးနီၤ, ယလဲၤဃုနၤဒုးလၢပှဲၤလံ, တဲဝဲဃုနၤဒုးဘၣ်လံ. အဝဲထုးထီၣ်ဝဲဒၣ်လၢ နတဲကဆီမံၤအမဲာ်န့ၣ်နီၤ, အဝဲထုးထီၣ်ဝဲဒၣ်လၢကဆီမံၤအမဲာ်ဒီး ကစီၤပၤကွၢ်န့ၣ်နီၤ, ခိၣ်အီၤခၣ်အီၤလၢဒီးအ့ဟ့ဒီးဖိဒိၣ်ဖိၣ်ဃဲ, နၤတၢ်ဒုးအ့ဟ့ နတၢ်ကူၣ်ဘၣ်ကူၣ်သ့တဖၣ်အိၣ်ညါတဲဝဲ, နမ့ၢ်ပှၤတၢ်လၢအ့ ဖးဒူဖးကိးဖးလၢပှဲၤညါတဲဝဲ, ပှၤကဆီမံၤမဲာ်န့ၣ်နီၤ ပလဲၤမၤန့ၢ်ဒီးတန့ၢ်ကီးကြီဘၣ်, နမၤန့ၢ်ဖါတံၢ်န့ၢ်ယၤဒီးနီၤ, တၢ်လၢနလိၣ်ဘၣ်နမိၣ်န့ၢ်သးလီန့ၣ် တဲပၠးဖါတံၢ်, ဖါတံၢ်နီၤ ကမၤလၢပှဲၤထီၣ်ဘးန့ၢ်နၤယ့ၢ်လီၤ. အဒ်သိးတၢ်လၢယလိၣ်ဘၣ်န့ၣ်ဒုးတအိၣ်ဘၣ်တဲဝဲ, ယတလိၣ်ဘၣ်တၢ်နီတမံၤဘၣ်နီၤ, တၢ်နမၤဘျုးနမၤဖှိၣ်ယၤဒုးဖးအါလံတဲဝဲဖါတံၢ်စီၤပၤဧၢ, ပှၤတဲဝဲဖိဒိၣ် နကဘၣ်မၤတမံၤတဲဝဲ, နလိၣ်ဘၣ် ဘၣ်ဃးလၢတၢ်ထူးတၢ်တီၤဒီး ဖါတံၢ်ကဟ့ၣ်လီၤနၤတဲဝဲ, သးတမၤဘၣ်တဲဝဲ ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ, ပှၤတဲဝဲဖိဒိၣ် ဒီးတမၤဝဲဒုးတသ့ဘၣ်နီၤ, မ့တမ့ၢ်ဘၣ်န့ၣ် ဖါတံၢ်န့ၣ် ဒီးအဖိမုၣ်ဒုးအိၣ်နွံဂၤတဲဝဲ, ဖါတံၢ်ဖိမုၣ်နွံဂၤန့ၣ်နီၤ ဖါတံၢ်ဒီးတပျဲဟးလီၤလၢ ဘၣ်ဃးလၢမုၢ်ချၢဒုးနီတဘျီဘၣ်တဲဝဲ, ဖါတံၢ်ဖိမုၣ်နွံဂၤန့ၣ်ဒီး ပှၤခီမ့ၢ်လၢနဟဲန့ၣ်ဒုးနီၤ နတထံၣ်နီတဘျီဘၣ်တဲဝဲ, ခါကန့ၣ်ဒုးနီၤ နကွၢ်လၢနီၤ နကွၢ်ဂ့ၤတဂၤတဲဝဲ, ကွၢ်လၢနကွၢ်ဂ့ၤတဂၤန့ၣ် ဒီးဖါတံၢ်နီၤကဟ့ၣ်လီၤနၤနီၤ, ပှၤတဘျီညါန့ၣ် ဖိၣ်ဃဲလူၤသးကၠီၤန့ၣ် ဝဲကနၣ်ထံတၢ်ရီနီၤ, ဒီးဖါတံၢ်ဧၢ ဒီးဝဲဒၣ်နီၤ ပကဲအီၤလၢဖိၣ်ဃဲလီၤမိၢ်, ပမိၢ်တအိၣ်ဘၣ် ဒီးပပၢ်တအိၣ်ဘၣ် ယအိၣ်ဒီးယဖံခံဂၤဒီး နဖိမုၣ်န့ၣ်နီၤ တမ့ၢ်လၢတၢ်အဲၣ်ယၤဘၣ်တဲဝဲ, ဒီးမ့တမံၤမ့တမံၤန့ၣ်နီၤ ပှၤမ့ၢ်ဘၣ်ဃးလၢသးဖိမုၣ်န့ၣ်နီၤ သးကလုၢ်မ့ၢ်ဝံၤအီၤန့ၣ် ဒီးအဝဲဝံၤလီၤ တဲဝဲ သီၣ်တဘူၣ်သဲတဘူၣ်လၢၤဘၣ်နီၤ, တမံၤဂ့ၤတမံၤဂ့ၤနီၤ ခါကန့ၣ်နီၤ သးကကိးထီၣ်လၢသးဖိမုၣ်နွံဂၤန့ၣ် ကစီၤပၤန့ၣ် တဲဝဲဒၣ်ပျဲၢ်ဖိဘီၣ်ဖိန့ၣ် ကဲ က့ၤတဲဘၣ်လၢသးပျဲၢ်မုၣ်န့ၣ်ဒီး မၢလၢအီၤန့ၣ်ဘၣ်ဃးလၢ ကဲန့ၣ် မၢလၢသးဖိမုၣ်နွံဂၤန့ၣ်ဒီး ဝဲဟဲထီၣ်လံတထံၣ်နီၤ, တထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်ဒီး ဝဲက့ၤတဲဘၣ်ဝဲဒၣ်န့ၣ်, ဝဲက့ၤတဲဘၣ်ဝဲဒၣ်လၢ နတဲပျဲၢ်မုၣ်ဝံၤတဘျီညါန့ၣ်ဒီး ပှၤတကၠိဖိန့ၣ်ဒီး ကစီၤပၤန့ၣ် အဖိမုၣ်နွံဂၤန့ၣ်ဒုးဟဲထီၣ်လံ. ကစီၤပၤဖိမုၣ်နွံဂၤန့ၣ် ဟဲထီၣ်တထံၣ်ညါန့ၣ် မ့ၢ်ဘၣ်ဃးလၢ နတဲဖိၣ်ဃဲလူၤသးကၠီၤန့ၣ်နီၤ, အဝဲကွၢ်တပှၢ်တၢၢ်န့ၣ်နီၤ ခိၣ်အီၤခၣ်အီၤလၢာ်ဒီး အဝဲကွၢ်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 နီၤ, လၢအနီၢ်ဃုဂၤန့ၣ်နီၤ ဖိၣ်ဃဲလူၤသးကၠီၤန့ၣ်ဒီး ကွၢ်တၢ်တဂ့ၤဘၣ်နီၤ, ကွၢ်တၢ်တဂ့ၤဘၣ်န့ၣ်နီၤ အဝဲကွၢ်ထံကွၢ်ထံနီၤ လၢတဒါဒ်အ့ဟ့နီၤ, ကွၢ်တၢ်ဒုးဂ့ၤနီၤ တထံၣ်ညါန့ၣ် ဝဲတဲဒၣ်လၢ နတဲဖါတံၢ်စီၤပၤန့ၣ်, ပှၤတဲဝဲဖါတံၢ်စီၤပၤဧၢ ယမ့ၢ်တဲနၤလိၤလိၤဒီးနီၤ, နဖိမုၣ်နွံဂၤန့ၣ်နီၤ ယကွၢ်ဂ့ၤဒိၣ်လၢအတဒါကတၢၢ်နၤန့ၣ် ကွၢ်တဖးဂ့ၤညါ, တၢ်မနုၤလၢဝဲအဲၣ်ယၤတအဲၣ်ယၤဘၣ်ခါန့ၣ်နီၤ ယတဲလီၤတံၢ်တဘၣ်ဘၣ်တဲဝဲ, တလိၣ်ဘၣ် နကွၢ်မ့ၢ်ဂ့ၤလၢအတဒါန့ၣ်အီၤန့ၣ် ဖါတံၢ်တကဟ့ၣ်နၤလၢတဒါတဂၤန့ၣ်လီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, ခါကန့ၣ်ဒီးနမၤန့ၢ်ဖါတံၢ်ဒီးလၢပှဲၤလံနီၤ, ဒ်သိးလၢနမၤန့ၢ်ဖါတံၢ်ဒီးကဆီမံၤအမဲာ်ခံကပၤဒီး ပှၤ ဖါတံၢ်န့ၣ် ဆါမ့ၢ်န့ၢ်ဒီး ပှၤကဟဲတ့န့ၢ်ယၤဒီးဖါတံၢ်ခူဝ့ၢ်န့ၣ် ဒိၣ်လီၤဘီလီၤမုၢ်ဒိၣ်မ့ၢ်ဒံးအလီၢ်ဒံးတဲဝဲ, ဒီးမ့မ့ၢ်ကါန့ၣ်န့ၣ် ကါန့ၣ်ယါနီၤ, အဝဲစံးဘျုးစံးဖှိၣ်ဒၣ်လၢ နတဲဒ်သိး နတဲဖါတံၢ်စီၤပၤန့ၣ်နီၤ, ဝဲစံးဘျုးစံးဖှိၣ်ဝဲဒၣ်ဝံၤတဘျီညါန့ၣ်ဒီး ပှၤတဲဝဲခါကန့ၣ်ဒုးသးကဘၣ်က့ၤလီၤတဲဝဲဖါတံၢ်ဧၢနီၤ, တထံၣ်ညါန့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအဖံအိၣ်န့ၣ်, ဝဲဟးက့ၤတုၤလၢအဖံအိၣ်န့ၣ်ဒီး ပှၤဖံကးဒီး နလဲၤဆှၢန့ၢ်ဘၣ်ဃးလၢ နတဲကစီၤပၤဒီးကဆီမံၤမဲဒီးဝံၤလံဧါတဲဝဲ, သးလဲၤဆှၢန့ၢ်ဒီးဝံၤလံ တဲဝဲ, ပှၤတဲဝဲ တၢ်ကဟ့ၣ်သးလၢတၢ်ထူးတၢ်တီၤကျိၣ်ဖိစ့ဖိဒီး ဒူၣ်ဒီးထၢ တၢ်တဲအီၤန့ၣ်မးနီၤ သးတမၤဘၣ်, တဲဝဲမ့ၢ်တမၤဘၣ်ဒီး မ့ၢ်ဝဲတမၤဘၣ်န့ၣ် အဝဲကဟ့ၣ်လီၤဒီးသးလၢအဖိမုၣ်, အဖိမုၣ်တဂၤတဲဝဲ အဖိမုၣ်တဒါဖံဧၢ တဲဝဲ ဒိတၢ်ဒုးဂ့ၤသံဝါဂီၤဒီးတဲဝဲ, ပှၤနီၤ မ့ၢ်ဘၣ်ဃးလၢဒဲဖိၣ်ဃဲလူၤသးကၠီၤန့ၣ်နီၤ အဖံတဲအီၤ တၢ်လံၤဧၢနီၤ ပှၤဘၣ်ဃးလၢစီၤပၤဖိမုၣ်န့ၣ်ဒုးနီၤ မ့ၢ်ကအဲၣ်နၤယၤတဲဝဲ သ့ၣ်ညါဘၣ်ဒီးဖံ အဲၣ်တအဲၣ်ခါဒီး တၢ်ခါန့ၣ်ဘၣ်ကွၢ်လၢအပၢ်လီၤနီၤ. တဘျီညါန့ၣ် ဒ်သိးလၢဒဲကစၢ်စီၤပၤန့ၣ်ဟီန့ၣ်နီၤ တဘျီညါန့ၣ် ဝဲဝံထီၣ်ဝဲဒၣ်ဒီး ကဆီမဲာ်န့ၣ်ဒီး ဝဲကိးထီၣ်ဝဲဒၣ်ဒီးအပျဲၢ်ဖိဒီးအဘီၣ်ဖိန့ၣ် ဝဲကိးထီၣ်ဝဲဒၣ်ဒီးအပျဲၢ်ဖိအဘီၣ်ဖိန့ၣ်ဒီး ဝဲလဲၤဝဲဒၣ်လၢ နတဲပှၤခူပှၤဝ့ၢ်လၢ အဂၤတဝ့ၢ်နီၤ. ဒ်သိးလၢစီၤပၤခူစီၤပၤဝ့ၢ်လၢအဂၤတဝ့ၢ်န့ၣ် ဝဲလဲၤဝဲဒၣ်န့ၣ်နီၤ ဝဲလဲၤလဲၤလဲၤနီၤ ဝဲလဲၤဝဲဒၣ်တုၤတဘျီညါဝဲန့ၣ်နီၤ ပှၤကစီၤပၤပျဲၢ်ဖိဘီၣ်ဖိဒီးအိၣ်ခိးတၢ်ဖဲန့ၣ်ဒုးဒီဒူၣ်ဒီထၢညါနီၤ. အိၣ်ခိးတၢ်န့ၣ်ဒုးဝဲကွၢ်ဒုးပှၤတဒူၣ်ဒုးစီၤပၤအံၤလီၤဒုးနီၤ တထံၣ်ညါန့ၣ်ဒီး ဝဲပျဲဝဲနုာ်ဝဲဒၣ် ဝဲပျဲဝဲနုာ်ဝဲဒၣ်တဘျီညါန့ၣ်ဝဲန့ၣ်နီၤ အဝဲလဲၤလၢတဲကစီၤပၤအိၣ်န့ၣ် ဝဲလဲၤဒၣ်လၢကစီၤပၤအိၣ်န့ၣ်ဒီး ပှၤတဲဝဲတမ့ၢ်ဘၣ် ဒိၣ်ဖုကစၢ်စီၤပၤဧၢ, နဟဲလၢယအိၣ်ဒီးနီၤ နတၢ်လိၣ်တၢ်ထါအိၣ်မံၤမံၤဧါတဲဝဲ. သ့ၣ်ညါဘၣ် ဒ်သိးလၢနမၢလီၤယၤလၢအပူၤကွံာ်န့ၣ်နီၤ ခါကန့ၣ်န့ၣ်နီၤ သးဃုနၤန့ၣ်ဘၣ်လံတဲဝဲ. ဖဲလဲၣ်နီၤတဲဝဲ, နဃုန့ၢ်မ့ၢ်ဘၣ်ဒီးနီၤ ပှၤနကဆါစ့ဧါလဲၣ်, ဘၣ်ဃးလၢအလုၢ်အပှ့ၤန့ၣ်နီၤ သးကဟ့ၣ်လီၤနၤခါအံၤလီၤနီၤ. ဝဲထုးအီၤန့ၢ်ဝဲဒၣ်လၢ နတဲကဆီမံၤအမဲာ်န့ၣ်နီၤ. အဝဲထုးထီၣ်ဝဲဒၣ်ဝံၤတဘျီညါဝဲန့ၣ် ကစီၤပၤကွၢ်ဒ်အ့ၣ်ဟ့ၣ်မ့ၢ်ယၤတပှၢ်တၢၢ်ဒီး ကဲဒိၣ်ဖုကစၢ်စီၤပၤ, နကဆါစ့ဧါလဲၣ်နီၤ တဲဝဲဒၣ်. သ့ၣ်ညါဘၣ် ကွၢ်လၢနီၤ အပှ့ၤဒီးအကစၢ်လဲၣ်န့ၣ်ဝံၤလီၤနီၤ. တထံၣ်ညါန့ၣ်ဝဲန့ၣ်နီၤ ဒ်သိးလၢစီၤပၤဒီးပှ့ၤတၢ်နီၤ ပှ့ၤတၢ်လၢဒိၣ်ဒိၣ်အံၤလီၤနီၤ. ဟ့ၣ်လီၤဝဲဒၣ်ကျိၣ်ဖိစ့ဖိန့ၣ်နီၤ အိၣ်ညီတဘျုးတယၤနီၤ. ဟ့ၣ်လီၤဝဲဒၣ်ဖဲန့ၣ်ဝံၤတဘျီညါန့ၣ် စီၤပၤဒီးပျဲၢ်ဖိဒီးဘီၣ်ဖိန့ၣ်နီၤ ဝံၤထီၣ်ဝဲဒၣ်လၢကျိၣ်ဖိစ့ဖိဒီး ဟးက့ၤစူးထီၣ်ဝဲဒၣ်လၢလ့ၣ်ပူၤဒီး ပှ့ၤညီလ့ၣ်တခိၣ်ယ့ၣ်နီၤ. ပှ့ၤညီလ့ၣ်တခိၣ်န့ၣ်ဒီး အဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲ ကစၢ်ခူကစၢ်ဝ့ၢ်န့ၣ် ဟးက့ၤတုၤဝဲဒၣ်လၢကစၢ်ခူကစၢ်ဝ့ၢ်တဘျီညါနီၤ ပှၤကျိၣ်ဖိစ့ဖိဒီးဒီဒူၣ်ဒီထၢယၤ နတဲစီၤပၤတၢ်နီၤ. တုၤလၢကျိၣ်ဖိစ့ဖိအိၣ်ထီၣ်တဘျီညါနီၤ ပှၤတထံၣ်ညါန့ၣ်ဝဲတ့ဒိၣ်ထီၣ်ဝဲဒၣ်လၢ နတဲလၢအခူလၢအဝ့ၢ်န့ၣ်နီၤ. အခူအဝ့ၢ်တဖျၢၣ်န့ၣ် တဘၣ်လိၣ်တဲလၢၤဘၣ်နီၤ လီၤဘီလီၤမုၢ်တဒိၣ်မ့ၢ်ဒံးအလီၢ်ဒံးနီၤ ပှၤဟဲထံၣ်အီၤဒီး ပှၤတဲစီၤပၤခူစီၤပၤဝ့ၢ်တဖျၢၣ်ဒီးလၢညါဒုးဆံးဒီး ခါကန့ၣ်ဒုးလီၤဘီလီၤမုၢ်ရၤလံနီၤ. တုၤလၢစီၤပၤန့ၣ် တ့ခူတ့ဝ့ၢ်ဝံၤတဘျီညါမးန့ၣ် ဝဲတဲလီၤဝဲဒၣ်လၢအပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ ခါကန့ၣ်ဒုးနီၤ လဲၤကိးန့ၢ်ယၤလၢဘၣ်ဃးလၢ ဖိၣ်ဃဲဒီးဖံခံဂၤန့ၣ်ဒီး မၢဟးက့ၤလၢအံၤနီၤ မၢဟးက့ၤအိၣ်က့ၤဒီးယၤလၢ တဲဝဲ. ပှၤတထံၣ်ညါန့ၣ် စီၤပၤပျဲၢ်ဖိဘီၣ်ဖိန့ၣ်ဒုးနီၤ အဝဲလဲၤဝဲဒၣ်န့ၣ် အဝဲလဲၤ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 နီၤ လဲၤဝဲဒၣ်တုၤလၢနတဲဖိၣ်ဃဲလူၤသးကၠီၤအိၣ်န့ၣ် လဲၤဝဲဒၣ်တုၤလၢဖိၣ်ဃဲလူၤသးကၠီၤအိၣ်န့ၣ်ဒီး ပှၤလဲၤကိးဒၣ်န့ၣ် ဝ့ၢ်ဖိဒိၣ် ဝ့ၢ်ဖိဒိၣ် တၢ်ကိးဆၢဧၢ ပှၤတမ့ၢ်ဘၣ် ခါကန့ၣ်ဒုးနီၤ ဘၣ်ဃးလၢဖါတံၢ်စီၤပၤတၢ်ဒုးနီၤ မၢလီၤနၤခါကန့ၣ်လီၤ မၢနလဲၤခါကန့ၣ်လီၤ တဲဝဲ. ဒီးလဲၤမၤဒီးယ့ၢ်မတၤဒုးလဲၣ်ဒၣ် သ့ၣ်ညါလၢၤဘၣ် တဲဝဲ. မၢနလဲၤကိးဒီးနဖံသ့ၣ်ခဲလၢာ်ကၠီပျီလီၤ တဲဝဲ. တဘျီညါန့ၣ် ဖိၣ်ဃဲလူၤသးကၠီၤန့ၣ်နီၤ တယာ်ဒၣ်ဘၣ်လံ တၢ်တထံၣ်ညါဒုး မ့ၢ်ဘၣ်ဃးလၢဖါတံၢ်စီၤပၤ ဘၣ်ဒီးဒုးနီၤ ကမၢလၢယလဲၤအိၣ်က့ၤဒီးဖဲန့ၣ်လီၤနီၤ. အဝဲတဲဒၣ်ဖံန့ၣ် ဖံဧၢ မၤတဘၣ်ဘၣ် ခါကန့ၣ်ဒီး စီၤပၤပျဲၢ်ဖိဘီၣ်ဖိဒုးဟဲကိးပှၤလံ ဒီးပကဘၣ်လဲၤလီၤ တဲဝဲ. ပမ့ၢ်တလဲၤဘၣ်ဒုးတသ့ဘၣ်နီၤ. တဘျီညါန့ၣ် ဝဲဘိၣ်ထီၣ်စၢၤထီၣ်ဒီးအတၢ်ဘိၣ်ဒီးအတၢ်စၢၤန့ၣ် ဘိၣ်ထီၣ်စၢၤထီၣ်ဒီးအတၢ်ဘိၣ်တၢ်စၢၤဝံၤတဘျီညါ ဒီဖံလံၤခံဂၤန့ၣ်ဒီး အဝဲဟးက့ၤပၠါလၢနတဲစီၤပၤပျဲၢ်ဖိဘီၣ်ဖိခံန့ၣ် အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢနတဲလၢစီၤပၤခူစီၤပၤဝ့ၢ်န့ၣ် အဝဲဟဲတုၤလၢစီၤပၤခူစီၤပၤဝ့ၢ်တဘျီညါဝဲန့ၣ်နီၤ ဘၣ်ဃးလၢစီၤပၤန့ၣ်ကိးဃီၤဒၣ်ဖိဒိၣ်ဖိၣ်ဃဲန့ၣ် ကဲဖိဒိၣ်ဖိၣ်ဃဲဧၢနီၤ အဒုးနီၤ နဟးက့ၤအိၣ်က့ၤဒီးဖါတံၢ်ဖဲန့ၣ်နီၤ ဖါတံၢ်ဒီးကတ့ဃုာ်ကဖျီဃုာ်နၤလၢ ဘၣ်ဃးလၢဖါတံၢ်ဖိမုၣ်တဒါလီၤ တဲဝဲ. တဘျီညါနီၤ ပှၤ ဒ်သိးလၢဖိၣ်ဃဲလူၤသးကၠီၤဒီး ဆိကမိၣ်သးလၢစီၤပၤဒီးတဲလိာ်ကွဲဒါလီၤဒီး အ့ၣ်ဟ့ၣ်တၢ်ဒုးတပှၢ်တၢၢ်လီၤမုၢ်နီၤ. ပှၤတထံၣ်ညါန့ၣ်နီၤ လၢမုၢ်ဆ့ၣ်ထီၣ်ဒီတဝီန့ၣ် စီၤပၤန့ၣ်နီၤ ဟးဆှၢဒၣ်လံာ်ပရၢန့ၣ်နီၤ လၢဒူပူၤတဝီပူၤမ့ၢ်ဂ့ၤနီၤ လၢစီၤပၤခူစီၤပၤဝ့ၢ်လၢအဂုၤအဂၤမ့ၢ်ဂ့ၤ ဟးဆှၢဝဲဒၣ်ဝံၤတထံၣ်ညါန့ၣ်နီၤ မၤလီၤပာ်ဒၣ်ဃးလၢ နတဲဘၣ်ဃးလၢတၢ်အီၣ်တၢ်အီဧါနီၤ သ့ၣ်ဖိမ့ၤဖိဧါနီၤ ဘၣ်ဃးလၢနတဲတၢ်အီၣ်တၢ်အီဒီးမၤပာ်ဒၣ်နတဲလၢလၢပှဲၤပှဲၤယဲၢ်လီၤနီၤ. တုၤလၢမၤပာ်ဝဲဒၣ်လၢပှဲၤဝံၤတဘျီညါန့ၣ် လၢမုၢ်ဆ့ၣ်ထီၣ်ဒီးတဂီၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲလူၤသးကၠီန့ၣ်နီၤ, ဖိၣ်ဃဲလူၤသးကၠီန့ၣ်နီၤ ပှၤကစၢ်စီၤပၤန့ၣ်တ့ဃုာ်ဒၣ်လၢ အဖိမုၣ်တဒါလၢဒိၣ်တၢ်ဂ့ၤဂ့ၤတၢ်နီၤ, တုၤလၢဖိၣ်ဃဲလူၤသးကၠီန့ၣ်နီၤ ပှၤဝဲအဲၣ်ဘၣ်ဒီးစီၤပၤဖိမုၣ်တဒါဝံၤတဘျီညါန့ၣ် စီၤပၤတ့ဃုာ်ဖျီဃုာ်အီၤဒ်ဝံၤလံနီၤ. စီၤပၤတ့ဃုာ်ဖျီဃုာ်ဝံၤတထံၣ်ညါန့ၣ်နီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးနီၤ ဟဲသူၣ်ဖှံဟဲသးညီဃုာ်ဒၣ်လၢ နတဲစီၤပၤ အခူပူၤအဝ့ၢ်ပူၤလၢအနူၢ်ပူၤန့ၣ် ဒီးစီၤပၤဂုၤဂၤသ့ၣ်တဖၣ်န့ၣ်နီၤ တုၤလၢနတဲအီၣ်တကိးအီတကိးဖဲန့ၣ်ဝံၤတဘျီညါတဝီန့ၣ်နီၤ အသုသ့ၣ်တဖၣ်န့ၣ်နီၤ ဝဲက့ၤဒၣ်လၢ နတဲတဂၤလၢကစၢ်ဟံၣ်တဂၤလၢကစၢ်ဃီန့ၣ်နီၤ. ဒ်သိးလၢနတဲဖိၣ်ဃဲလူၤသးကၠီန့ၣ်နီၤ အဝဲအိၣ်က့ၤဝဲဒၣ်ဒီးဖံဖဲန့ၣ် အဝဲအဲၣ်ဘၣ်ဒီးစီၤပၤဖိမုၣ်တဒါဘၣ်ဒီးနီၤ ပှၤမ့ၢ်ဘၣ်ဃးလၢကစၢ်စီၤပၤန့ၣ်ဒုး ပာ်လၢပျဲခီၣ်ထံးဒ်တဂၤယဲနီၤ တဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ် ဖိၣ်ဃဲလူၤသးကၠီဒီးဖံန့ၣ်နီၤ အီၣ်ဘၣ်က့ၤဝဲဒၣ်လၢ နတဲဝံၣ်ဝံၣ်ဆၢဆၢနီၤ ဖံဒၣ်နီၤ အိၣ်ဘၣ်က့ၤဝဲဒၣ်လၢအလီၢ်ကျဲလၢမုာ်ဒီးလၢ စီၤပၤခူပူၤဝ့ၢ်ပူၤဒီး မ့ၢ်ဘၣ်ဃးလၢဖိၣ်ဃဲလူၤသးကၠီဒီးနီၤ အဲၣ်ဘၣ်ဝဲဒၣ်ဒီးစီၤပၤဖိမုၣ်န့ၣ် ဒီးအိၣ်မုာ်အိၣ်ခုၣ်ဝဲဒၣ်ဖဲန့ၣ်ဒီး တၢ်တဲဖိတဖျၢၣ်အံၤ ဒီးကတၢၢ်ဝဲဒၣ်ဖဲအံၤလီၤနီၤ. ဖိၣ်ဃဲလူၤသးကၠီနီၤ ဖိၣ်ဃဲလူၤသးကၠီဒီး အဖံမုၣ်ကမဲနီၤ အဲၣ်ဘၣ်ဒီးစီၤပၤဖိမုၣ်တဒါအံၤဒီးနီၤ တၢ်တဲဖိတဖျၢၣ်အံၤ ဒီးကတၢၢ်ဖဲအံၤလီၤနီၤ. သးခုစံးဘျုးဘၣ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါစၢၤယၤသ့ၣ်တဖၣ်နီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤ ယတၢ်ဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤ. တၢ်ဘျုး.